စံးဘျုးကစၢ်ယွၤဒိၣ်မးန့ၣ်လီၤ. ကစၢ်အကလုၢ်ကထါစံးဝဲဒၣ်, ယအဲၣ်ပှၤလၢအအဲၣ်ယၤ, ပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. အဃိန့ၣ် တနံၤညါအံၤ တချုးလၢပဝဲသ့ၣ်တဖၣ် ပအိၣ်ဒံးဒီးတၢ်ဆၢဂ့ၤဆၢဝါလိာ်ပသးလၢမုၢ်မနုၤဆၢတဂၤတဂၤဒံးဘၣ်ဒီးန့ၣ်, ပကဟ့ၣ်တၢ်လၤကပီၤလၢကစၢ်ယွၤလၢမူခိၣ်ကလူး, ဒီးစ့ရၤဖးသ့ၣ်တဖၣ် တီလီၤဒီးစံးထီၣ်ပတြၢၤအီၤအသိးန့ၣ်, တနံၤအံၤပဝဲလၢမ့ၢ်တၢ်ဘၣ်တ့ထီတဲာ်သ့ၣ်တဖၣ် လၢကစၢ်ယွၤဟ့ၣ်ဒံးပှၤတၢ်မူအသါ လၢပကမူဘၣ်လၢအဂီၢ်န့ၣ်, တနံၤအံၤတချုးလၢပဆၢဂ့ၤဆၢဝါလိာ်ပသးကဒဲကဒဲဒံးဘၣ်ဒီး, မ်ပဝဲသ့ၣ်တဖၣ်ပကဆၢသုကစၢ်ယွၤလၢအိၣ်ဒီးပှၤ, အိၣ်လၢပသးကံၢ်ပူၤ ဒီးပအိၣ်လၢအသးကံၢ်ပူၤ လၢအမ့ၢ်ဒၣ်နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်လၢတၢ်သးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, ဒ်န့ၣ်အသိးပဝဲသ့ၣ်တဖၣ်လၢအိၣ်လၢကစၢ်အမဲာ်ညါ လၢဘူၣ်ထီၣ်ဘါထီၣ်သကိးယွၤလၢတၢ်လီၢ်အါပူၤဘၣ်ဆၣ်လၢပၢ်တဂၤဃီအမဲာ်ညါ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤန့ၣ်, တနံၤအံၤပဝဲသ့ၣ်တဖၣ်လၢပအိၣ်လၢသရိာ်စိမိၤပူၤဒီးပဝဲလၢအိၣ်လၢကီၢ်မုၢ်ထီၣ်သ့ၣ်တဖၣ်အဂီၢ်ဒီး, ပဝဲသ့ၣ်တဖၣ်ကမ့ၢ်ဝဲဒၣ် ဂီၤလၢအဂ့ၤအဃိ ပဆၢဂ့ၤဆၢဝါလိာ်ပသးဂီၤလၢအဂ့ၤကိးဂၤဒဲးလီၤ. ဒ်န့ၣ်အသိး ပဒီပုၢ်ဝဲၢ်သ့ၣ်တဖၣ်လၢအိၣ်ဝဲဒၣ်လၢ Zoom meeting အပူၤ, လၢ Facebook Live Stream လၢ YouTube သ့ၣ်တဖၣ်, တနီၤကမ့ၢ်လၢကီၢ်မုၢ်နုာ်သ့ၣ်တဖၣ်, ဘၣ်သ့ၣ်သ့ၣ် ကမ့ၢ်ဝဲဒၣ်ဟါလၢအဂ့ၤ တနီၤနၤလၢအဂ့ၤန့ၣ်လီၤ. ပဆၢဂ့ၤဆၢဝါလိာ်ပသးကိးဒ်နီၢ်ဂၤဒဲး, လၢတနံၤအံၤပကစၢ်ခရံာ်မံၤ နံၤလၢအဂ့ၤ, ဂီၤလၢအဂ့ၤဒီးဟါလၢအဂ့ၤခဲလၢာ်န့ၣ်လီၤ. တဂီၤညါအံၤန့ၣ် ပကဖးထီၣ်လံာ်စီဆှံတတီၤမ့ၢ်ဝံၤဒီး ပပဒ့ဝါသရၣ်မ့ၢ်စံး အဝဲဒၣ်ကအိးထီၣ်န့ၢ်ပတၢ်ဘူၣ်တၢ်ဘါခီဖျိလၢတၢ်ထုကဖၣ်န့ၣ်လီၤ. သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိၤနကျဲလီၤ. ပဒ့ခွါသရၣ်မ့ၢ်စံး အဝဲဒၣ်ကအိးထီၣ်န့ၢ်ပှၤ တၢ်ဘူၣ်တၢ်ဘါခီဖျိလၢတၢ်ကွဲမုာ်ကစၢ်ယွၤတၢ်ထုကဖၣ်လီၤ. ပဃ့ဘါထုကဖၣ်, ပၢ်စီဆှံယွၤဧၢ, တၢ်ဘျုးဒိၣ်မး, အဘူးကတၢၢ် မနၤကွဲးဒီးတနၤညါ ပှၤယွၤပမံန့ၢ်ပှၤ, ပမံဘၣ်မုာ်မုာ်မုာ်ခုၣ်ခုၣ် ဒီးပတမံဖးထီဘၣ်ဒံးဘၣ် မ့မ့ၢ်တခီ ပှၤယွၤပၢၢ်ထီၣ် ဒုးဖုးပၢၢ်ထီၣ်ပှၤလၢမုၢ်ဂီၤ, ဒီးပအိၣ်ဆူၣ်ချ့ ပအိၣ်ပှဲၤဘါ ပနၢ်ဟူနၢ်ပှ့ၤလိာ်ဘၣ်ကစီၣ်လၢမုၢ်အဃိ ပစံးဘျုးက့ၤပှၤယွၤဘျုးဖှိၣ်ဒိၣ်မး, မ်နမံၤကဘၣ်တၢ်စံးထီၣ်ပတြၢၤ, မ်နမံၤ ကဒိးဘၣ်က့ၤ တၢ်ပာ်လၤပာ်ကပီၤစိၤစိၤဃၣ်ဃၣ် တုၤလၢတၢ်လၢတၢ်ပှဲၤန့ၣ်တက့ၢ်. ပၢ်စီဆှံယွၤ, ပှၤယွၤအိၣ်တ့ၢ်လံဒီးပှၤလၢဂီၤထၢၣ်သၢတၢ်ဘါ တဂီၤဘၣ်တဂီၤ, ဒီးအဘူးကတၢၢ် မုၢ်တဂီၤညါအံၤစ့ၢ်ကီး ပှၤယွၤကအိၣ်ဒီးပှၤလၢတၢ်ဘူၣ်တၢ်ဘါတကတီၢ်ညါအံၤ အခီၣ်ထံးအခီၣ်သးကတၢၢ် ကလဲၤဝဲသးဃံဃံဃံလၤလၤ, ဒီးတၢ်သူၣ်သးဆးသ့ၣ်တဖၣ်လၢကသီၣ်ထီၣ်မ့ၢ်ဂ့ၤ, ယွၤကလုၢ်ကထါစီဆှံတၢ်မ့ၢ်တၢ်တီသ့ၣ်တဖၣ်လၢကသီၣ်ထီၣ်မ့ၢ်ဂ့ၤ, တၢ်ဃ့သကွံာ်ကညးလၢခံလၢကသီၣ်ထီၣ်မ့ၢ်ဂ့ၤ, ကမ့ၢ်တၢ်လုၢ်လၢထုးထီၣ်ဘၣ်ဆူနအိၣ်ဒီး ပှၤယွၤကဟဲလီၤစိာ်န့ၢ်ပှၤတၢ်သူၣ်ခုတၢ်သူၣ်မံသးမုာ်န့ၣ်တက့ၢ်. ဒီးပှၤယွၤစိာ်ဘၣ်စ့ၢ်ကီးဒ် မ့ၣ်အူဖးဆါ စဲးဖီကဟၣ်ခဲလၢာ်, တၢ်ဘၣ်လီၢ်ဘၣ်စး ပအးလီၤလၢပၢ်ကစၢ်ယွၤစုပူၤလီၤ. တၢ်ရဲၣ်တၢ်ကျဲၤတကတီၢ်ညါအံၤ ပအးလီၤလၢပၢ်ယွၤ စုပူၤလၢလၢ်စ့လီၤ. မၤစၢၤပှၤန့ၣ်တက့ၢ်. ပနၢ်ရံၣ်ဒီးတၢ်ဆၢကတီၢ်လီၤလီၤတဲာ်သ့ၣ်တဖၣ်န့ၣ် ပအးလီၤလၢပၢ်ကစၢ်ယွၤစုပူၤလီၤ. မၤစၢၤပှၤန့ၣ်တက့ၢ်. လၢခရံာ်မံၤပဃ့နၤလီၤ ပၢ်စီဆှံယွၤပကစၢ်လၢမူခိၣ်ဧၢ. ပစံးဘျုးဘၣ်ပဒ့ခွါသရၣ်မ့ၢ်စံးဒိၣ်မး, ဒ်န့ၣ်အသိး တဂီၤညါအံၤ တၢ်သးဝံၣ်ပသးအံၤနုာ်လီၤလၢ သၢဂီၤတဂီၤ သၢဂီၤတဂီၤ ဒ်တၢ်သးအံၤတယုၢ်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 န့ၣ်, ဘၣ်ဆၣ် ဒ်သိးမၤကတနံၤ 397 ဘၣ်ယၤ, ပဟဲထီၣ်တုၤဘျီ အမိၢ်န့ၣ်အိၣ်တဆူၣ် ဒီးပဒ့မုၣ်လၢအဝဲဒၣ်ကတဲာ်ကတီၤဃာ်အသးလၢတၢ်ဒ့အီၤန့ၣ် ဟဲတတုၤဒံးဘၣ်. သရၣ်ဟ့ၣ်သါဒီးယၤသးဝံၣ် လဲၤလံလွံၢ်ကျိၤလံ, ဖီၣ်တဘၣ်နီတဂၤဘၣ်, အန့ၣ်အိၣ်သၢဘျီတဘျီလံ. အဃိန့ၣ် ပဝဲသ့ၣ်တဖၣ် ပဂံၢ်စၢ်ဘါစၢ်ဒိၣ်မး လၢတၢ်သးဝံၣ်စံးထီၣ်ပတြၢၤကစၢ် တမ့ၢ်လၢအဂၤဒံးဘၣ်, ထဲအိၣ်လၢလံာ်သးဝံၣ်ဖးဒိၣ်ပူၤန့ၣ် ပသးဝံၣ်တဘၣ်အီၤအိၣ်တဘျုးယုၢ်ဒံး. အဃိန့ၣ် တဂီၤညါအံၤန့ၣ် လံာ်သးဝံၣ်ကစၢ်ယွၤ နုာ်လီၤလၢသၢဂီၤတဂီၤလံ. ခဲတဂီၤညါအံၤတုၤဝဲဒၣ်နီၣ်ဂံၢ် 397 အံၤတခါဒ်ပသးဝံၣ်ဘၣ်ကိးဂၤဒဲးလီၤနီၤ. မ့ၢ်ဒၣ် no not one လၢမ့ၢ်ဒၣ်နီတဂၤ, 397 အိၣ်ဝဲဒၣ်လွံၢ်ဆၢလီၤ. ပဝဲလၢအိၣ်လၢသရိာ်စိမိၤပူၤသ့ၣ်တဖၣ်ဒ်န့ၣ် ပဝဲသ့ၣ်တဖၣ် ပကဝံသးစူၤဂဲၤဆၢထၢၣ်စံးထီၣ်ပတြၢၤသကိးကစၢ်ယွၤ မ်တၢ်ကီတၢ်ခဲမ့ၢ်တအိၣ် တနီၤနီၤအိၣ်ဒီးဖိဆံးလံၤဆံးအဃိသတးန့ၣ် ပဝဲလၢအိၣ်လၢ Zoom meeting ပူၤ Facebook Live Stream အိၣ်လၢတၢ်လဲၤတၢ်က့ၤလၢဘူၣ်သကိးဘါသကိးလၢသးတဖျၢၣ်ဃီဒ်န့ၣ် ကွၢ်လၢအဆင်ပြေလီၤ. ဘၣ်ဆၣ်ပကစံးထီၣ်ပတြၢၤယွၤလၢသူၣ်လၢသးဒီးတၢ်မ့ၢ်တၢ်တီကိးဂၤဒဲးန့ၣ်တက့ၢ်. 199. ထဲသိးယ့ၣ်ၡူးတံၤသကိးတအိၣ်ဘၣ် နီတဂၤ နီတဂၤ, ပှၤဂၤမၤဘျါက့ၤပသူၣ်ဆါသးဆါ နီတဂၤ နီတဂၤ, ယ့ၣ်ၡူးသ့ၣ်ညါပဂံၢ်စၢ်ဘၣ်ဆၣ် သးကဆှၢတုၤပနံၣ်ပှဲၤလံ. ထဲသိးယ့ၣ်ၡူးတံၤသကိးတအိၣ်ဘၣ် နီတဂၤ နီတဂၤ, ပှၤလၢအစီဆှံမ့ၢ်ထဲသိးယ့ၣ်ၡူး နီတဂၤ နီတဂၤ, ထဲသိးအဝဲဒၣ်အသူၣ်စူၤသးစူၤ နီတဂၤ နီတဂၤ, ယ့ၣ်ၡူးသ့ၣ်ညါပဂံၢ်စၢ်ဘၣ်ဆၣ် သးကဆှၢတုၤပနံၣ်ပှဲၤလံ. ထဲသိးယ့ၣ်ၡူးတံၤသကိးတအိၣ်ဘၣ် နီတဂၤ နီတဂၤ, အဲၣ်ပှၤထဲယ့ၣ်ၡူးအဂၤတအိၣ်ဘၣ် နီတဂၤ နီတဂၤ, ဒုးလၤကပီၤလၢတၢ်ခံးတသ့ဘၣ် နီတဂၤ နီတဂၤ, ယ့ၣ်ၡူးသ့ၣ်ညါပဂံၢ်စၢ်ဘၣ်ဆၣ် သးကဆှၢတုၤပနံၣ်ပှဲၤလံ. ထဲသိးယ့ၣ်ၡူးတံၤသကိးတအိၣ်ဘၣ် နီတဂၤ နီတဂၤ. ပှၤစီဆှံဖိ ယ့ၣ်ၡူးစူးကွံညိကွံ နီတဂၤ နီတဂၤ, ပှၤဒဲးဘးဖိလၢအဝဲဟီထီၣ်ကွံ နီတဂၤ နီတဂၤ, ယ့ၣ်ၡူးသ့ၣ်ညါပဂံၢ်စၢ်ဘၣ်ဆၣ် သးကဆှၢတုၤပနံၣ်ပှဲၤလံ. ထဲသိးယ့ၣ်ၡူးတံၤသကိးတအိၣ်ဘၣ် နီတဂၤ နီတဂၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးကစၢ်ယွၤ လၢပအိၣ်ဒီးတဂီၤညါအံၤ ပပုၢ်လၢဒ့န့ၢ်ပှၤတၢ်ဒီးဆှၢပှၤတၢ်သူၣ်သးဆၢ ဒီးတကးဒံးဘၣ် ပအိၣ်ဒီးယွၤပှၤမုၣ်သ့ၣ်တဖၣ်လၢပစံးထီၣ်ပတြၢၤဘၣ်ကစၢ်ယွၤလၢဂီၤဂီၤကဆၢကတီၢ်ဒ်န့ၣ် မ့ၢ်တၢ်လၤကပီၤတခါ, ဒီးယနာ်စ့ၢ်ကီးပှၤလၢအသးဝံၣ်တၢ်သ့ၣ်တဖၣ်န့ၣ် အဝဲသ့ၣ်ဘၣ်ဂဲၤဆၢထၢၣ်ကၠီဝဲဒၣ်အကလုာ်ဂီၢ်ဂီၢ်, ယဲယပၢ်စီၤအ bass ဂ့ၤမးဂ့ၤလီၤ. အဝဲဒၣ်ဂဲၤဆၢထၢၣ်အိၣ်ထံတခွးဝံၤန့ၣ် ကၠီမးကၠီကလုာ်, အ bass မုာ်ဒိၣ်မး, အဝဲပဒီပုၢ်ဝဲၢ် bass တန့ၢ်နီတဂၤ, ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤ ပစံးဘျုးကစၢ်ယွၤဒိၣ်မးလၢတဂီၤညါအံၤ ပစံးထီၣ်ပတြၢၤဘၣ်ကစၢ်အဘျုးအဖှိၣ်န့ၣ်လီၤ. တဂီၤညါအံၤန့ၣ် ပအဲၣ်ဒိးဖးထီၣ်ဝဲဒၣ်လံာ်စီဆှံတတီၤ လၢတၢ်ဟံးန့ၢ်နီၢ်သးအဂံၢ်အဘါန့ၣ်လီၤ. လံာ်စီဆှံလၢပကဟံးန့ၢ် ဒီးမၤလိတိၢ်န့ၢ် မူထွဲအီၤန့ၣ် လံာ်လူၤကၣ်အဆၢဒိၣ် 10 အဆၢဖိ 25 တုၤလၢ 29, မ့ၢ်ဒၣ်လံာ်လူၤကၣ် အဆၢဒိၣ် 10, 25 တုၤလၢ 29, ပမ့ၢ်ထံၣ်ဒီး ပဖးသကိးသ့, ပလံာ်စီဆှံ မ့ၢ်လၢပကပာ်ညီန့ၣ် ပဖးသ့လီၤ. မ့တမ့ၢ်ဒီး ယဖးဒီး ပဝဲသ့ၣ်တဖၣ်ပကနၣ်သကိးန့ၣ်လီၤ. ဒီးကွၢ်ကွၢ်, မတၤတဂၤ, ပှၤသ့လံာ်တၢ်သိၣ်တၢ်သီတဂၤ ဂဲၤဆၢထၢၣ်ဒီးလ့ပစီအီၤ, ဒီးစံးဝဲဒၣ်, သရၣ်ဧၢ, ဒ်သိးယကန့ၢ်ဘၣ်သါတၢ်မူအထူအယိာ်ဒီး, ယဘၣ်မၤမနုၤတမံၤလဲၣ်. ဒီးအဝဲဒၣ်စံးဘၣ်အီၤ, လၢလံာ်တၢ်သိၣ်တၢ်သီအပူၤန့ၣ် တၢ်ကွဲးဒ်လဲၣ်, နဖးဒ်လဲၣ်. ဒီးကတိၤဆၢတၢ်ဒီးစံးဝဲဒၣ်, အဲၣ်ယွၤနကစၢ် လၢနသူၣ်ကံၢ်နသးလဲ, ဒီးနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဆးတုၤအလၢာ်, ဒီးနဂံၢ်နဘါခဲလၢာ်တက့ၢ်. ဒီးအဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. ဒီးစံးဘၣ်အီၤ, နကတိၤတၢ်ကစီဒီလီၤ. မၤတၢ်ဒ်န့ၣ်, ဒီးနကမူလီၤ. ဘၣ်ဆၣ်ဒီးတၢ်မိၢ်ပာ်တီပာ်လိၤအသး, ဒီးစံး, စံးဘၣ်ယ့ၣ်ၡူး, ဒီးပှၤလၢယဃၢၤန့ၣ် မ့ၢ်မတၤတဂၤလဲၣ်. တနံၤညါအံၤမ့ၢ်ဝဲဒၣ် ပမ့ၢ်ကွၢ်လၢ လံာ်စီဆှံတဘ့ၣ်အံၤ အတၢ်ဘၣ်ထွဲအ history န့ၣ် စံးဝဲဒၣ်ပှၤသ့လံာ်တၢ်သိၣ်တၢ်သီလီၤ. ဘၣ်ဆၣ်ပမ့ၢ်ကွၢ်က့ၤဝဲဒၣ် လၢလံာ်စီဆှံအခီပညီပူၤတဲဒၣ် ပှၤသိၣ်လိတၢ်သိၣ်တၢ်သီ လၢအမ့ၢ်ဝဲဒၣ်စိၤဆၢကတီၢ်ဖဲန့ၣ် လၢအသ့ၣ်ညါတၢ်မၤလိာ်ခဲလၢာ်ခဲဆ့, ဖဲလဲၣ်တခါန့ၣ် စီၤမိၤၡ့တၢ်သိၣ်တၢ်သီလဲၣ်, ဖဲလဲၣ်တခါန့ၣ် မ့ၢ်ဝဲဒၣ်ကစၢ်ယွၤအတၢ်မၤလိာ် ပှၤအံၣ်စရ့လးဖိသ့ၣ်တဖၣ်သ့ၣ်ညါဝဲဒၣ်ခဲလၢာ်ခဲဆ့ဒီး အဝဲဒၣ်န့ၣ် လံာ်စီဆှံပူၤဒုးတုၤဝဲဒၣ်လၢတၢ်မနုၤလဲၣ်, ဟဲလ့ပစီကစၢ်ခရံာ်န့ၣ်လီၤ. ဘၣ်ဆၣ်ပမ့ၢ်ကွၢ်လၢခံခါတလိၣ်ဒီးတဲဒၣ်လဲာ်, ဟဲမၤကွၢ်ဝဲဒၣ်ယ့ၣ်ၡူး လၢမ့ၢ်ဒၣ်ပှၤအသးစၢ်တဂၤလၢအစံၣ်တဲၤတဲ ကစၢ်ယွၤအကလုၢ်ကထါန့ၣ် မ့ၢ်နၢ်ပၢၢ်ကီတၢ်ထဲလဲၣ်န့ၣ် အဝဲသ့ၣ်ဟဲဒီးမၤကွၢ်ဝဲဒၣ် လၢလံာ်စီဆှံတဆၢအံၤန့ၣ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ် တၢ်ဂ့ၢ်လၢအဝဲဒၣ်သံကွၢ်ဝဲဖဲန့ၣ် ပကထံၣ်ဘၣ်ဒၣ်လံာ်စီဆှံစ့ၢ်ကီး ယဲၢ်ထီၣ်ဝဲဒၣ် လၢအမ့ၢ်ဝဲဒၣ် ယဲၢ်မိၤၡ့ 6 အဆၢဖိ 5, သံကွၢ်ဝဲဒၣ်တၢ်ဂ့ၢ်လၢအမ့ၢ်ဒၣ် အဲၣ်ယွၤနကစၢ်, အံၣ်စရ့လးဧၢ, ယွၤနကစၢ်န့ၣ်မ့ၢ်ထဲယွၤတဂၤလၢနဘၣ်အဲၣ်အီၤလီၤ. အဃိန့ၣ် အဝဲဒၣ်သံကွၢ်ဝဲဒၣ်တၢ်မၤလိာ်လၢယဲၢ်မိၤၡ့အဆၢဒိၣ် 6 အဆၢဖိ 5 ဝံၤဒီး အဝဲဃ့ၢ်ဝဲဒၣ်လၢလံာ် 3 မိၤၡ့ အဆၢဒိၣ် 19 အဆၢဖိ 18 ဘၣ်ဃးဒီး တနံၤညါအံၤ တၢ်ပျၢ်ဝဲဒၣ် ပှၤဂၤတၢ်ကမၣ်ဖဲန့ၣ် သံကွၢ်ဝဲဒၣ် ဖဲ 19, 3 မိၤၡ့ 19 အဆၢဖိ 18 န့ၣ် ဖဲပကထံၣ်ဘၣ်ဝဲဒၣ် တၢ်ဂ့ၢ်လၢတဲဝဲဒၣ်ဒ်လဲၣ်, မၤအၢဆၢတၢ်တဂ့ၤ, ဒီးဃုမၤကးတၢ်ထီဒါနပှၤဂီၢ်မုၢ်ဖိတဂ့ၤ. နဘၣ်အဲၣ်ပှၤလၢနဃၢၤ ဒ်နကစၢ်ဒၣ်နဲအသိးန့ၣ်လီၤ. ယဲဒၣ်အံၤ ယမ့ၢ်ယွၤလီၤ. အဝဲသ့ၣ်ပှၤယူဒၤဖိန့ၣ် နၢ်ပၢၢ်ဝဲဒၣ် ပှၤလၢအဃၢၤန့ၣ်မ့ၢ်ဝဲဒၣ် ပှၤယူဒၤဖိကဒဲကဒဲလၢကစၢ်ယွၤဃုထၢလီၤ. အဝဲသ့ၣ်တတြီဝဲဒၣ် ၡၤမရံ လၢအမ့ၢ်ဝဲဒၣ်ပှၤတခီဘီမုၢ်ဖိလၢအသွံၣ်နီၣ်သးသ့ၣ်တဖၣ်န့ၣ် တဆိကမိၣ်လၢ အမ့ၢ်ဝဲဒၣ်ပှၤလၢအဃၢၤနီတဘျီဘၣ်အဃိန့ၣ် အဝဲဒၣ်စံးက့ၤဝဲဒၣ် ပှၤလၢယဃၢၤန့ၣ်မ့ၢ်မတၤလဲၣ်. သ့ၣ်ညါတၢ်ခဲလၢာ်ခဲဆ့, နၢ်ပၢၢ်တၢ်ခဲလၢာ်ခဲဆ့, ဘၣ်ဆၣ်တနံၤညါအံၤ တၢ်သ့ၣ်ညါလၢနသ့ၣ်ညါခဲလၢာ်အံၤ မ့တမ့ၢ်တၢ်ဘၣ်ကစၢ်ယွၤအသးန့ၣ် ကစၢ်ခရံာ်ထီဒါအီၤ, ဖဲန့ၣ်ပကထံၣ်ဘၣ်ဝဲဒၣ် ကစၢ်ခရံာ်တဲအီၤဒ်လဲၣ်. ပှၤလၢနဆိကမိၣ်အီၤလၢအအဲၣ်ယွၤ, ပှၤလၢနဆိကမိၣ်အီၤလၢအအဲၣ်ယွၤန့ၣ် တဘၣ်ဆိကမိၣ်ထဲနပှၤကလုာ်လၢပှၤယူဒၤဖိတဂ့ၤ. ယကတဲပျးနၤ, ပှၤလၢယပာ်ဒိၣ်ပာ်ကဲအီၤ လၢအမ့ၢ်ဒၣ်ယပှၤတိၢ်ဒူ လၢအဲၣ်ပှၤလၢအဃၢၤတဂၤအဂ့ၢ်န့ၣ်လီၤ. န့ၣ်ဖဲန့ၣ်ပကထံၣ်ဘၣ်ဝဲဒၣ် ကစၢ်ခရံာ်နဲၣ်အီၤလၢအမ့ၢ်ဒၣ် တၢ်အဒိအတဲာ်တခါန့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်ခရံာ်အတၢ်ကတိၤဖိဖဲအံၤ လၢအတဲက့ၤဒၣ် ပှၤသ့သိၣ်လိလံာ်စီဆှံ တၢ်သိၣ်တၢ်သီ လၢအသ့ၣ်ညါတၢ်ခဲလၢာ်ဘၣ်ဆၣ် အဝဲဒၣ်တဆိကမိၣ်ဝဲဒၣ် ပှၤအဂၤလၢအမ့ၢ်ဒၣ်ပှၤလၢအဃၢၤ, ဒီးတၢ်သိၣ်လိလၢအသိၣ်လိဝဲခဲလၢာ်န့ၣ် နသံကွၢ်လၢ ဒၣ်ဖဲလဲၣ်တဒၣ်န့ၣ်သ့ၣ်ညါဝဲဘၣ်ဆၣ် တအိၣ်မူထွဲဝဲဒၣ်တဂၤအဂီၢ်န့ၣ် ကစၢ်ခရံာ်တဲအီၤဒ်လဲၣ်, နဲဒၣ်အံၤ နသ့ၣ်ညါတၢ်မနုၤညါ, နမ့ၢ်ပှၤလၢအသ့ၣ်ညါတၢ်လၢာ်လီၤ. ဘၣ်ဆၣ်ယအဲၣ်ဒိးစံးနၤ ဒ်နတဲအသိး မူထွဲတက့ၢ်. အဃိန့ၣ်တဂီၤညါအံၤ ပဝဲလၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ် ပကပာ်အီၤဒ်မ့ၢ်ဝဲဒၣ် ခရံာ်ကတိၤတၢ်ဒီးပဝဲသ့ၣ်တဖၣ် လၢတၢ်ဂ့ၢ်တထံၣ်အံၤ, လၢတၢ်အဒိတတီၤအံၤ, လၢပကဆိကမိၣ်ကွၢ်လီၤက့ၤပသး လၢတၢ်ဂ့ၢ်အခိၣ်တီလၢအစံးဝဲဒၣ် အိၣ်မူမၤထွဲ ဒ်နတဲ, အိၣ်မူမၤထွဲဒ်နတဲ, နကဒိးန့ၢ်တၢ်မူကျဲန့ၣ်လီၤ. အိၣ်မူမၤထွဲဒ်နတဲ, နကဒိးန့ၢ်တၢ်မူကျဲန့ၣ်လီၤ. တၢ်လၢပှၤကညီ စံးတၢ် ပတဲတၢ်မ့ၢ်ဂ့ၤ, ပဝဲသ့ၣ်တဖၣ် ပဟ့ၣ်ကူၣ်တၢ်မ့ၢ်ဂ့ၤ, သ့ညီညီဖိဒီးနတဲအီၤသ့ လၢနတၢ်လဲၤခီဖျိအဖီခိၣ်လီၤ. ဘၣ်ဆၣ်တနံၤညါအံၤ ဒ်နတဲအသိး နအိၣ်မူတညီဘၣ်န့ၣ်လီၤ. တၢ်သးဝံၣ်တဘိ လၢနသးဝံၣ်အီၤန့ၣ် နဟ့ၣ်ဂံၢ်ဟ့ၣ်ဘါပှၤဂၤန့ၣ် ကယံာ်ဒၣ် 5 မံးနံးလီၤ. ဘၣ်ဆၣ်နအိၣ်မူထွဲအီၤ 5 မံးနံးတကးဘၣ်. တၢ်စံၣ်တဲၤတဲလီၤလၢပစံၣ်တဲၤတဲလီၤန့ၣ် ဘၣ်သ့ၣ်သ့ၣ် ပတၢ်စံၣ်တဲၤတဲလီၤကအိၣ်မ့ၢ်န့ၣ် 30 အအါကတၢၢ် မ့ၢ်ဆူၣ်ဆူၣ်ကအိၣ်လီၤထဲန့ၣ်လီၤ. ဘၣ်ဆၣ်နအိၣ်မူထွဲအီၤမ့ၢ်န့ၣ် 30 တကးဘၣ်. အဃိန့ၣ် တနံၤညါအံၤ လိၣ်ဝဲဒၣ်ပဝဲပှၤဂီၢ်မုၢ်သ့ၣ်တဖၣ်လၢအိၣ်လၢကစၢ်မဲာ်ညါန့ၣ် တၢ်ဂ့ၢ်တနီၤပသ့ၣ်ညါလံ တၢ်ဂ့ၢ်တနီၤပသိၣ်ဒၣ်လဲာ်ပှၤဂၤဒံး, ဘၣ်ဆၣ်တနံၤညါအံၤ ကစၢ်ခရံာ်တဲဝဲဒၣ် ပှၤသ့လံာ်တၢ်သိၣ်တၢ်သီ လၢအသိၣ်လိဒၣ်လဲာ်ကစၢ်အကလုၢ်ကထါလၢအပှၤဂီၢ်မုၢ်သ့ၣ်တဖၣ်အံၤန့ၣ် တဲဝဲဒၣ် ဒ်နသိၣ်လိအသိးမူ, ဒ်နတဲအသိးမူအန့ၣ်ဒုး နကန့ၢ်ဝဲဒၣ်တၢ်မူအကျဲန့ၣ်လီၤ. ပှၤအမံၤအိၣ်ဝဲဒၣ် Lyndon Brown, အဝဲမ့ၢ်ပှၤဃ့ၢ်တၢ်တဂၤ, တမ့ၢ်ပှၤမံၤဟူသၣ်ဖျါဘၣ်. လၢ New York Marathon တၢ်ပြၢလၢပှၤဘၣ်ဃ့ၢ်ဝဲဒၣ် 26 မံလး အဝဲနုာ်လီၤသတြီၤဝဲလီၤ. ဘၣ်ဆၣ်ပှၤတဂၤလၢယကတဲအဂ့ၢ်က့ၤ တမ့ၢ်မၤန့ၢ် first, မၤန့ၢ်ခိၣ်ဖးတၢ်လၤကပီၤအဃိ ယတဲအဂ့ၢ်ဘၣ်. တနံၤညါအံၤ အဝဲဒၣ်ဃ့ၢ်ဝဲဒၣ် 25 မံလး, 26 မံလးအံၤန့ၣ် အဝဲဒၣ်နုာ်လီၤဝဲဒၣ် ယံာ်ဝဲဒၣ် 11 နၣ်ရံၣ်မး, အဝဲလဲၤတုၤလၢဖီတၢၢ်န့ၣ်လီၤ. ဒီးဘၣ်မနုၤအဃိ တမၤန့ၢ်ခိၣ်ဖးဒီး နဘၣ်တဲဂ့ၢ်လဲၣ်. ဖဲအသးအိၣ် 25 နံၣ်အခါန့ၣ် အဝဲဒၣ်နုာ်လီၤသတြီၤတၢ်သတြီၤန့ၣ်လီၤ. ပှၤတဂၤအံၤန့ၣ် အဝဲဒၣ်အိၣ်ဒီးတၢ်ဆါလၢကိးဒၣ် cerebral လၢအမ့ၢ်ဒၣ် palsy လၢအမ့ၢ်ဒၣ် ဦးနှောက်ကျောရောင် အဝဲဒၣ်ဂုာ်ကျဲးစၢးဃံးထဲလဲၣ်ဘၣ်ဆၣ် ဃံးဝဲအချ့ကတၢၢ်ဘၣ်ဆၣ် အိၣ်ဒၣ်ထဲသိးပှၤဟး, ပှၤအဂၤနုာ်လီၤဖီတၢၣ်ပှၤက့ၤ ဘၣ်ဆၣ်အဝဲဒၣ်ဃံးဒံးတၢ်အဖၢလီၤ. လၢအဝဲဒၣ်ဃံးဝဲအကျါန့ၣ် လီၤဃံၤဃုဘျီ, မ့မ့ၢ်ယၤ ယဘါကဃံးလၢၤဧါ, တၢ်တခါအံၤတတုၤလၢၤနီတဘျီ, အိၣ်ဒံးဒၣ်ယၤတဂၤလီၤ. ဒီးမတၤမၤလၢတအါပ့ၤလၢယၤဘၣ်, လၢန့ၣ်အိၣ်ဒံးဒၣ်ပှၤခီၣ်ဖီတၢၣ်လၢပှၤကွၢ်အီၤအိၣ်ဒံးမ့ၢ်တဂၤန့ၣ် အဝဲလီၤဃံၤဃုဘျီ, ဃ့ၢ်ဝဲဒၣ် 21 နၣ်ရံၣ်, လဲၤတုၤလၢဖီတၢၣ်န့ၣ် အိၣ်တ့ၢ်ဒၣ်ပှၤခီၣ်ဝဲဒၣ်ဖီတၢၣ်န့ၣ်လီၤ. ပှၤတဂၤအံၤ အဂံၢ်ဘါတၢ်ပာ်ဖျါအီၤလၢလံာ်တဘ့ၣ်အပူၤန့ၣ် တဲဝဲဒၣ်ဒ်လဲၣ်, ပှၤဃ့ၢ်တတြီတၢ်လၢဃ့ၢ်တုၤဆူဖီတၢၣ်, ယဘၣ်သူၣ်ဘၣ်သးအဝဲဒၣ်အတၢ်ဂ့ၢ်တခါအံၤလီၤ. တနံၤညါအံၤပဝဲသးကိးဂၤဒဲး ပိာ်မူလၢဟီၣ်ခိၣ်အံၤစ့ၢ်ကီး, ပမ့ၢ်ပှၤဘၣ်လဲၤခီဖျိတၢ် ဒ်ကစၢ်ခရံာ်တဲဝဲဒၣ်တၢ်ဒိတဲာ်တခါအံၤလီၤ. ပှၤလဲၤတၢ်တဂၤ လၢအလဲၤတၢ်န့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပဘၣ်လဲၤတၢ် လၢသးသမူအတၢ်လဲၤကျဲကိးဂၤဒဲး, လၢအိၣ်ဒီးတၢ်ကွၢ်ဆၢၣ်မဲာ်, အိၣ်ဒီးတၢ်ဆီၣ်သနံးန့ၣ်လီၤ. အဃိန့ၣ် ကစၢ်ခရံာ်အတၢ်ကတိၤလၢစံၣ်တဲၤတဲလီၤတ့ၢ်တၢ်အပူၤကွံာ် 2023 နံၣ်န့ၣ်, တနံၤညါအံၤအဒ့တအီၤဒံးဘၣ်. တဘၣ်ဆိကမိၣ်တၢ်လၢအပူၤကွံာ်သ့ၣ်တဖၣ် ဒ့အီၤကျါလံာ်စီဆှံပာ်တဂ့ၤ. လံာ်စီဆှံမ့ၢ်ဒၣ် up to date ထီဘိ လၢပှၤလၢအသန့ၤသးလၢကစၢ်ယွၤအဂီၢ်မ့ၢ်ဒၣ် road map လံာ်နဲၣ်ကျဲလၢတဆှၢကမၣ်ဘူးမတၤမးဒီးတဆှၢကမၣ်တၢ်နီတဘျီဒီးကဆှၢတၢ်တုၤလၢတၢ်လၢတၢ်ပှဲၤန့ၣ်လီၤ. အဃိန့ၣ် တနံၤညါအံၤ ပှၤလဲၤတၢ်ဖိတဂၤ လၢဘၣ်ကီဘၣ်ခဲ, လၢအဘၣ်တၢ်ဒိအီၤ, တၢ်ဟံးန့ၢ်ကွံာ်တၢ်ခဲလၢာ်အသိးန့ၣ်, တနံၤညါအံၤပဝဲသ့ၣ်တဖၣ် ပှံၢ်စၢ်ဘါစၢ်ဝဲဒၣ် လၢတၢ်လဲၤဆူညါအဂီၢ်န့ၣ်လီၤ. အဃိန့ၣ် ပမ့ၢ်ပှၤလဲၤတၢ်ဖိသ့ၣ်တဖၣ် လၢကစၢ်ခရံာ်တဲဝဲဒၣ်တၢ်အဒိတဲာ်ဖဲအံၤ, လၢမ့ၢ်ဒၣ်ပှၤလဲၤတၢ်ဖိ လၢအလဲၤတၢ်တဂၤ, ယရူၤၡလ့ၣ်ဆူယရံးဃိန့ၣ်လီၤ. တၢ်လၢကျဲတဘိန့ၣ် ပှၤတနါစိၤလဲၤဘၣ်, ပှၤလဲၤဝဲဒၣ်မ့ၢ်ဒၣ် ပှၤလၢအရ့ဒိၣ်မ့ၢ်ဖၠးလၢမး, စရီဖဲန့ၣ်န့ၣ် တမျၢ်သ့ၣ်တဖၣ်သ့ၣ်ညါဝဲဒၣ် ဒီးအိၣ်ခိးဝဲဒၣ်လီၤ. နတလဲၤဒ်တသ့ဘၣ်, နဘၣ်လဲၤဒၣ်လီၤ. အရ့မ့ၢ်ဒိၣ်ပှၤဘၣ်လဲၤတၢ်ကိးဂၤဒဲးန့ၣ်လီၤ. အဃိန့ၣ် တနံၤညါအံၤ တၢ်လဲၤလၢအအိၣ်ဒီးတၢ်ဆီၣ်သနံး, တနံၤညါအံၤပဝဲသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ်လီၤ. အဃိဖဲန့ၣ် ပမ့ၢ်ကွၢ်ဒၣ်ကစၢ်ခရံာ်တဲဒိတဲတဲာ်ဝဲဒၣ် တၢ်တဲတယုၢ်ဒ်ပနၢ်ဟူဘူးကိးဂၤဒဲးလီၤ. အဆိကတၢၢ်န့ၣ် တဲဝဲဒၣ်ဒ်လဲၣ်, ပကဖးသကိး လၢတၢ်တဲတယုၢ်အံၤလၢအမ့ၢ်တၢ်ဒိတဲာ်တခါအံၤန့ၣ်လီၤ. ပကထံၣ်ဝဲဒၣ်တၢတခါန့ၣ် ဖဲ 30, 30 န့ၣ်တဲဝဲဒၣ်ဒ်လဲၣ်, ဒီးယ့ၣ်ၡူးကတိၤဆၢအီၤဒီးစံးဝဲဒၣ်, မတၤတဂၤလဲၤလီၤလၢယရူၤၡလ့ၣ်ဆူယရံးဃိ, ဒီးလီၤဘၣ်လၢတမျိးတမျာ်အကျါ, ဒီးအဝဲဒၣ်ဘ့ၣ်လီၤကွံာ်အကူအသိး, ဒီးတီၢ်အီၤတုၤအကသံတ့ၢ်, ဒီးလဲၤသဒၣ်အီၤလီၤ. တီၢ်အီၤတုၤအကသံတ့ၢ်, တနံၤညါအံၤ ဟီၣ်ခိၣ်တၢ်မၤကွၢ်သ့ၣ်တဖၣ်တီၢ်ပှၤအကလုာ်ကလုာ်လီၤ. တၢ်ဆူးတၢ်ဆါ, အခဲအံၤနလဲၤကွၢ်လၢတၢ်ဆါဟံၣ်မး, ပှၤဆါသ့ၣ်တဖၣ် အိၣ်ဝဲဒၣ်ပှဲၤပှဲၤလီၤ. တမ့ၢ်ထဲတၢ်ဆါဟံၣ်လၢသီသံခိၣ်က့ၣ်တူၢ်ဘၣ်, တၢ်ဆါဟံၣ်ကိးဖျၢၣ်ဒဲးလီၤ. တၢ်ဆါတီၢ်ပှၤ ဒ်န့ၣ်အသိး တၢ်ဖံးတၢ်မၤတီၢ်ပှၤ, တၢ်ဒုးတၢ်ယၤတီၢ်ပှၤအဃိန့ၣ်, တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်ဒီးပှၤဘူးတ့ၢ်ပကသံ, အဝဲဒၣ်တီၢ်ပှၤဝံၤဒီးတကနၢ်ဟူပှၤဘၣ်, လဲၤသဒၣ်ဝဲဒၣ်ပဝဲသ့ၣ်တဖၣ်န့ၣ်လီၤ. အဃိန့ၣ် တၢ်ဘံၣ်တၢ်ဘၢတအိၣ်လၢပဂီၢ်ဘၣ် လၢကျဲကပၤန့ၣ်, ဒီးတၢ်တီၢ်နၤဘူးနကသံန့ၣ် နကလဲၤတၢ်ဆူညါ နဂံၢ်နဘါတအိၣ်လၢၤဘၣ်. အအံၤမ့ၢ်ဒၣ် ကစၢ်ခရံာ်တဲစ့ၢ်ကီးတနံၤညါအံၤ နာ်ယၤပဝဲသ့ၣ်တဖၣ်လၢအမ့ၢ်ဟီၣ်ခိၣ်ပှၤလဲၤတၢ်, တနံၤအံၤပှၤလဲၤတၢ် 2023 လါအီကူး 28 သီ, ပှၤလဲၤတၢ်သ့ၣ်တဖၣ်န့ၣ်လီၤ. တၢ်ကီတၢ်ခဲလၢပတမုၢ်လၢ်သ့ၣ်တဖၣ် တီၢ်ပှၤသ့လၢကိးဆၢကိးကတီၢ်ဒဲးန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် လံာ်စီဆှံတဲဒၣ် ဟံးန့ၢ်ဝဲဒၣ်အကူအသိးခဲလၢာ်န့ၣ်လီၤ. တၢ်လၢဖိသဒါဟဲက့ၤဝဲဒၣ်တၢ်ဘံၣ်တၢ်ဘၢတအိၣ်လၢအတၢ်အိၣ်မူန့ၣ် အပၢ်တဲဒၣ်မနုၤလဲၣ်, လဲၤဟံးအီကံဒီးဒုးကၤထီၣ်က့ၤ. မ့မ့ၢ်အအံၤတခါဒ်တမ့ၢ်ဒုးကၤထီၣ်ဘၣ်ဘၣ်. ဟံးန့ၢ်တၢ်လၢအိၣ်ဒီးပှၤခဲလၢာ်ခဲဆ့န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်ဆီၣ်သနံးသ့ၣ်တဖၣ်အိၣ်ဝဲဒၣ်လၢပှၤကိးဂၤဒဲးအဂီၢ် လၢတနံၤညါအံၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. အဃိဒီးတနံၤညါအံၤန့ၣ် ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် မ့ၢ်ပတၢ်သးလီၤဘှါဒိၣ်န့ၢ်ဒံး တနံၤညါအံၤ ပကစၢ်ခရံာ်လၢအမၤတၢ်သ့န့ၣ်ဧါ. မ့ၢ်ပတၢ်ဆိကမိၣ်လၢာ်တုၤပမုၢ်လၢ်တၢ်လၢမတၤမးတသ့လၢၤဘၣ်အဆၢကတီၢ်လံဧါ. ဘၣ်သ့ၣ်သ့ၣ်ခဲအံၤနကအိၣ်ဒီးတၢ်ဝံယိာ်ဃၢၤ လၢဒ့ၣ်ကိၢ်ကမၣ်ဂီၤဧါ, လၢတၢ်ဆူးတၢ်ဆါ, လၢတၢ်ဖံးတၢ်မၤ, မ့ၢ်နကွၢ်ဆၢၣ်မဲာ်အီၤသ့န့ၣ်လီၤ. ဘၣ်ဆၣ်ပကစၢ်ယွၤ လၢအမ့ၢ်တၢ်သ့တၢ်လၢာ်ကစၢ်, ထါစံးထီၣ်ပတြၢၤ 104 အဆၢဖိ 1, အဝဲဒၣ်ဟ့ၣ်ဂံၢ်ဟ့ၣ်ဘါအဖိအလံၤသ့ၣ်တဖၣ်လၢအစံးဝဲဒ်လဲၣ်. ယွၤယကစၢ်ဧၢ, နဒိၣ်နီၢ်မးလီၤ. တနံၤညါအံၤ ပဘၣ်သန့ၤပသးလၢပှၤလၢအဒိၣ်, လၢဒိၣ်န့ၢ်ဒံးတၢ်အဂၤမး, ပဝဲသ့ၣ်တဖၣ်ပလဲၤတၢ်ကသ့န့ၣ်လီၤ. အဃိတနံၤညါအံၤတၢ်ကွၢ်ဆၢၣ်မဲာ် လၢအလီၤပျံၤဒ်သိးတမျၢ်အံၤန့ၣ်, နမ့ၢ်တဒိၣ်န့ၢ်အီၤ, နမ့ၢ်တမ့ၢ်သုးမုၢ်တဖုအံၤ, နမ့ၢ်တမ့ၢ်သုးမုၢ်တဖုန့ၣ် အဝဲတပျံၤနၤဘၣ်. ယသ့ၣ်နီၣ်ထီၣ်က့ၤဒံး တၢ်မၤအသးဒီး ပဝဲခရံာ်တၢ်အိၣ်ဖှိၣ်ဖိတဂၤလၢပှၤခးကမၣ်အီၤန့ၣ်, လၢဖၠူန့ၣ် ပဘၣ်လဲၤဟံးက့ၤအဝဲဒၣ် dead body လီၤ. ပလဲၤစးထီၣ်လၢ Centenary ဖးထီၣ်ဖဲ လဲၤခီပသ့နၤလၢဘီဘ့ၣ်အရူတဖျၢၣ်အမဲာ်ညါအိၣ် 4 နၣ်ရံၣ်ဘျဲၣ်, ပတမၤန့ၢ်တၢ်မနုၤမးအစိၤဘၣ်. ပှၤဃုအံၤလၢပတၢ်ကမၣ်အီၤ ဖဲန့ၣ်န့ၣ် ပဝဲသ့ၣ်တဖၣ် ပသ့ၣ်နီၣ်အံၤမ့ၢ် ပမ့ၢ်သ့ၣ်ညါဘၣ်ဖုး ပှၤတဂၤဂၤလၢအဒိၣ်ကဝံၤလီၤ. လၢခံ 4 နၣ်ရံၣ်တခီမး ပမုၢ်ဂၤလၢကလဲၤဟံးက့ၤအဖိတဂၤဟဲက့ၤထီၣ်ဘျီန့ၣ် နခူၣ်လီၤအဂီၢ်တၢ်ခံးဖးဒိၣ်လံ. ဖဲန့ၣ်ဘျီန့ၣ် ပသ့ၣ်နီၣ်ထီၣ်က့ၤတဲဝဲဒၣ် dead body အိၣ်လၢဖၠူတၢ်ဆါဟံၣ် လၢန့ၣ်လဲၤခီပသ့လၢယဲစခါတၢ်တဘၣ်ဃးဒီးသးအိၣ်လၢတၢ်ဆါဟံၣ် ယကွၢ်မ့မ့ၢ်ဒ်အံၤဒုးတညီဘၣ်. ပကမၤန့ၢ်က့ၤဖိသၣ်တဂၤအံၤအစိၤန့ၣ် ပှၤအဒိၣ်တဂၤဂၤလၢတၢ်ဆါဟံၣ်ဒုးပဘၣ်ကျၢၤလီၤ. ဖဲန့ၣ်ယဆဲးလီၤဖိလၢ Doctor ထူကကွဲၤ, သရၣ်ဧၢ မၤစၢၤပှၤတစဲး မ့တမ့ၢ်ဒ်တနံၤညါအံၤ ဘၣ်မးပကခူၣ်လီၤဘၣ်က့ၤဖိဆံးတဂၤအံၤအစိၤဧါ. ဖဲန့ၣ်အဝဲဒၣ်တဲအကိးတဂ့ၤ ယကတဲလီၤန့ၣ် အဝဲန့ၣ်ပှၤဖးဒိၣ်တဂၤလၢတီအူတၢ်ဆါဟံၣ်အဃိန့ၣ် အဝဲဒၣ်ဆဲးလီၤကျၢၤလီၤလၢ phone လၢဖၠူတၢ်ဆါဟံၣ် ပှၤကွဲးဟဲဟံးဝဲဒၣ်ဖိသၣ်တဂၤအံၤအစိၤလီၤ. မၤန့ၢ်အီၤတစဲး အဝဲတဲလီၤဒၣ်ထဲန့ၣ်လီၤ. ပလဲၤတုၤလၢဖၠူတၢ်ဆါဟံၣ် တဒ်သိးလၢၤလၢမဲာ်ညါယဲစခါလၢပဘၣ်လဲၤခီလီၤ တဲဒၣ် dead body လာယူမို့လား ဟိုမှာ ဆရာထူးကဖုန်းဆက်တာမဟုတ်လား အဆင်ပြေ အဃိန့ၣ်တနံၤညါအံၤ ပှၤအဒိၣ်တဂၤ လၢမ့ၢ်ဒၣ်ယ့ၣ်ၡူး အဝဲဒၣ်အၢၣ်လီၤတၢ်ဒီးပှၤ God is greater than every problem we have. တနံၤညါအံၤ နကမ့ၢ်မဆါထဲလဲၣ်, ဘၣ်ဆၣ်တၢ်ကွၢ်ဆၢၣ်မဲာ်န့ၣ်သ့ၣ်ညါတဆံးန့ၢ်နၤဘၣ်. မ့တမ့ၢ်လၢကစၢ်ယွၤလၢအဒိၣ်န့ၢ်တၢ်ခဲလၢာ်အံၤန့ၣ်, တနံၤညါအံၤနလဲၤတသ့ဘၣ်အဃိ ယ့ၣ်ၡူးစံးဝဲဒၣ်ဖဲယိၤဟၣ် 10, ယဲဒၣ်ယမ့ၢ်ပှၤကွၢ်သိလၢအဂ့ၤလီၤ. ယလဲၤလၢသိအမဲာ်ညါ, တၢ်လၢပှၤကွၢ်သိဒီးပှၤကွၢ်နွါန့ၣ် တဒ်သိးသိးဘၣ်. ကစၢ်ခရံာ်တဒိပှၤလၢနွါဘၣ်, ဒိပှၤလၢသိလၢအဝဲလဲၤတၢ်လၢမဲာ်, မ့ၢ်ပှၤကွၢ်နွါန့ၣ် ပှၤကွၢ်နွါလဲၤလၢလီၢ်ခံဒီးခးစိအီၤဒီးကိးစိဃါစိအီၤလီၤ. မ့မ့ၢ်ပှၤကွၢ်သိန့ၣ် သိကစၢ်လဲၤလၢအမဲာ်ညါ, တဲဒၣ်တၢ်ကတိၤတခါလၢလီၤသးမံသးမုာ်န့ၣ် ယဲအံၤတသ့ၣ်ညါသုမံၤခဲလၢာ်ဘၣ်. ဘၣ်ဆၣ်ကစၢ်ခရံာ်စံး, ယသ့ၣ်ညါယသိလၢအမံၤ, ယသိစ့ၢ်ကီးသ့ၣ်ညါယကလုၢ်လီၤ. တၢ်လၢပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ပှၤလၢနဘၣ်ထွဲဒီးအီၤယံာ်န့ၣ် တဘၣ်သုတဲပှၤကညီန့ၣ် ဆၣ်ဖိကီၢ်ဖိဒၣ်လဲာ် နသ့ၣ်ညါအကလုၢ်လီၤ. ယသ့ၣ်နီၣ်ထီၣ်က့ၤ တမှံၤဟဲအိၣ်လၢဟံၣ်တဘျီ, ဖဲန့ၣ်အခါပစံးဒ် အမိၢ်ဖီၣ်ထီၣ်ဝဲဒၣ်ဆီတဘ့ၣ်ဒီး ကူၣ်လီၤအကီၢ်လီၤ, ဆီဒၣ် နကူၣ်ဘၣ်ကိးတချုး ကူၣ်န့ၢ်ကိးတကလုာ်နၤ, ကိးတကလုာ်န့ၣ်, ဖဲန့ၣ်ဘျီန့ၣ် အဟံၣ်ကပၤညါတဂၤဃ့ထီၣ်, အကူၣ်ဒီးတမ့ၢ်ယ့ၣ်ၡါ, တဲဝဲဒၣ် စကဲမိၢ်ဧၢ, အယဆီ နဖီကမၣ်ယဆီလံ, ဟဲအမိၢ်နာ်က့ ဒုက္ခရောက်, ဒီးနဘၣ်လဲၤ ယကလဲၤဟံးစီၤပီၣ် နကူၣ်ဆီဝံၤ နသးဖီမး လဲၤဆဲးလၢဆဲးကွံာ်တဘျီ, အဘျီန့ၣ် အဝဲတဲ ယဲယဆီန့ၣ် အိၣ်ပှဲၤဘ့ၣ်လဲၣ်န့ၣ် ယသ့ၣ်ညါအကလုာ်ကိးဘ့ၣ်ဒဲး, ဟါ, တၢ်တခါအံၤဆါနၤဧၢ, ယဆီန့ၣ် အကလုာ်ဖဲလဲၣ်တဘ့ၣ်ယသ့ၣ်ညါလီၤ. ဖဲန့ၣ်ဘျီန့ၣ် ဝဲတၢ်ကီတၢ်ခဲဘၣ်ပှၤအံၤ တၢ်ကဲအီၤလဲၤဃုဖီၣ်ဝဲဆီလၢတမှံၤဘၣ်. မၤသးအိၣ်တတီၤဖိ အမိၢ်အဖိခွါဟဲဃ့တဲ အမိၢ်ဧၢဒီး နလဲၤတဲကမၣ်အမိၢ်သရၣ်မုၣ်လံဒီး နဆီဟဲက့ၤလံ. အမိၢ်တဲဝဲဒၣ် တၢ်အၢတခါထီၣ်တကလုာ်နၤသးမး, အ့ၣ်အ့ၣ် သးဘၣ်လဲၤဆံးပသ့ၣ်ဆီတဘ့ၣ် လဲၤဆံးကွံာ်လၢ်လၢ် သးဘၣ်ဟဲက့ၤလၢ်လၢ် အ့ၣ် ဘၣ်ဆၣ် လၢခံတမ့ၢ်ကီအဆီဘၣ်. စီၤတနံၤအံၤတၢ်လၢယအဲၣ်ဒိးတဲန့ၣ် တနံၤညါအံၤ ပှၤလၢပယ့နံၤအီၤအကလုာ်န့ၣ် ပနၢ်ဟူမၤရှဲမ့မ့ၢ်ပတၢ်အဲၣ်တီအကလုာ်န့ၣ် ဒ်သိးသရၣ်ဟ့ၣ်သါတဲလီၤ. ဖဲန့ၣ်အခါ အဝဲၢ်မုၣ်ပာ်အဲၣ်တီဒီး အတၢ်အဲၣ်တီန့ၣ် တဲဝဲဒၣ် သရၣ်လဲၤဟံးယံာ်ကဲထံတခွး ယတဲဘၣ်မနုၤနအိၣ်ဒီး လၢန့ၣ်ကတိၤတၢ်အိၣ်တနၣ်ရံၣ်ဘျဲၣ်လံ အဖိခါကိၢ်လံ အဃိကစံးဝဲလၢယံာ်ကဲတဘျီ စီၤတနၣ်ရံၣ်ဘျဲၣ်လံ ဘၣ်ဆၣ်ဘၣ်မနုၤလဲၣ် တလီၤဘှံးလီၤတီၤဘၣ် ကနၣ်ဝဲဆၢကနၣ်ဝဲဝဲမး ကစၢ်ယွၤအကလုၢ်ကထါတခါ မ့ၢ်ပအဲၣ်ကစၢ်ယွၤကစီဒီ ပှၤလၢပမ့ၢ်အဲၣ်အီၤဒီးပဆၢနၢ်ဟူအကလုၢ်န့ၣ် ဘၣ်ဆၣ်တနံၤအံၤတၢ်မၤအသးတဝၢကစၢ်အကလုၢ်ကထါတခါအံၤ ပတဆၢနၢ်ဟူအီၤဘၣ်. ဒီးအဒိၣ်ကတၢၢ် ပဝဲသ့ၣ်တဖၣ်စ့ၢ်ကီးန့ၣ် ပမ့ၢ်ကွၢ်လိၤလိၤန့ၣ် ပတၢ်သးစဲကျါကစၢ်ယွၤ တပာ်ဘၣ်စ့ၢ်ကီးဝဲဒၣ်န့ၣ်လီၤ. အဃိယတံၤသကိးလၢထံဂၤကီၢ်ဂၤသ့ၣ်တဖၣ်မ့ၢ်က့ၤ တဲသရၣ်လဲၤဆှၢပှၤလၢနီၢ်ဘူၣ်ဘီလဲၤဆှၢလံ လဲၤဆှၢပှၤလၢယ့ၣ်ပူၤစးဘၣ်ဆှၢလံ လဲၤဆှၢပှၤလၢအန့ၣ်ဝ့ၢ်လီၢ်လံၤလၢအမ့ၢ်ဒၣ် အန့ၣ်အိၣ်တဒါဆှၢလံ ဒီးပှၤတဂၤအံၤဆှၢဆှၢတနီၤတဲက့ၤဆှၢလၢလၢၢ်ဒိၣ်လၢအန့ၣ် သီသီမုၢ်သီသီကွၢ် ဆှၢအဘျီအါဘျီတၢ်ကၢၣ်ထီၣ်သးကွၢ် ယတဲအံၤ ယဟဲနဟဲက့ၤန့ၣ် ယဟးဆှၢပသ့ၣ်နၤတဘျုးတီၤလံ နတတဲယၤလဲၤဆှၢလၢတၢ်ဘါယွၤကၠိနီတဖျၢၣ်ဒုး အိၣ်တဲဒၣ်တၢ်ဘါယွၤကၠိခါန့ၣ် ပလဲၤတဘျီသ့တဘျီသ့လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပကပာ်သူၣ်ပာ်သး လၢတၢ်မၤအသးသ့ၣ်တဖၣ်အံၤ ပဆီၣ်သနံး တၢ်ဆီၣ်သနံးပှၤသ့ၣ်တဖၣ်အံၤ တရ့ပှၤအပိာ်မုၣ်, ပှၤအဖိသၣ်, ပှၤအသူၣ်က့သးပှၢ်မုၣ်, အဝဲဒၣ်ဒုး နလဲၤလၢကျဲဘၣ်တီၤဒုးဆူနၤခဲလၢာ်ခဲဆ့လီၤ. အဃိတနံၤညါအံၤ ပဝဲသ့ၣ်တဖၣ် ပကစၢ်ယွၤ မ့ၢ်ကစၢ်တဂၤလၢအိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး လၢမ့ၢ်ကစၢ်တဂၤလၢ အဝဲဒၣ်အဲၣ်ဒိးဆှၢပှၤန့ၣ်လီၤ. ယဖးက့ၤဝဲဒၣ် ပပှၤကညီတၢ်စံၣ်စိၤတဲစိၤသ့ၣ်တဖၣ်ဖဲခးနး 1838, ဖဲ 1838 န့ၣ် အခီပညီန့ၣ် တသ့ ပှၤတနီၤနီၤဒုးဖံဒုတပျၢ်ဒုးတမ့ၢ်ကိၣ်လၢ လါ August အပူၤန့ၣ် ပပှၤကလုာ်ပှၤကညီသ့ၣ်တဖၣ်န့ၣ် ပှၤဆိကမိၣ်ဆံးအီၤန့ၣ် လၢဖးလံာ်တဘၣ် ဒီးမ့ၢ်ပှၤသ့ၣ်တဖၣ်လၢတတိဝဲ ဘၣ်တၢ်မၤနၢၤအီၤလၢကလုာ်ဒူၣ်သ့ၣ်တဖၣ်လီၤ. ဖဲန့ၣ်ပှၤကလုာ်ခိၣ်နၢ်သ့ၣ်တဖၣ်လၢအမဲာ်ဆူၣ်နါဆူၣ်သ့ၣ်တဖၣ်န့ၣ်တဲဒၣ် ပဝဲပှၤကလုာ်အံၤ ပကဘၣ်မၤန့ၢ်က့ၤလံာ်ထူလံာ်စ့ လၢလံာ်လီၤမၢ်အံၤန့ၣ်လီၤ. ပမိၢ်ပၢ်လၢပျၢၤသ့ၣ်ညါဒၣ် လံာ်လီၤမၢ်တဘ့ၣ်အံၤ ပကဘၣ်မၤန့ၢ်က့ၤလီၤ. ဒီးပျၢ်လီၤဝဲဒၣ်ပှၤသးစၢ်ခံဂၤ အမံၤန့ၣ် မီၣ်ယ့ၣ် ဒီးထူဖၠူၣ် အဝဲသ့ၣ်ခံဂၤန့ၣ်ပျၢ်လီၤဝဲဒၣ် အတၢ်အမ့ၢ်အတီဒီး တမ့ၢ်ဖးတဲဝဲဒၣ် ဒၣ်ဒၣ်ယံၤပိာ်ဘံၣ် အဝဲသ့ၣ်ပျၢ်လီၤလၢကလဲၤလၢကလၤအိၣ် မၤလိဝဲဒၣ်ကစၢ်ယွၤအကလုၢ်ကထါလၢအမ့ၢ်ဒၣ်လံာ်စီဆှံ လၢသရၣ်အၤဘးလၢအမ့ၢ်ဒၣ် mission သရၣ်တဂၤအအိၣ် လဲၤမၤလိဝဲဒၣ်လၢခံဝဲသ့ၣ်မၤလိဝဲဒၣ်ဘျီန့ၣ်တဲဒၣ် ပအဲၣ်ဒိးက့ၤစိာ်လံာ်ထူလံာ်စ့လံာ်ပာ်ယွၤလၢပဒူသဝီအဂီၢ်လီၤ. အဝဲသ့ၣ်ဟဲက့ၤစိာ်ဝဲဒၣ် ဘိၣ်ဘံဝဲကၠၢ်ကၠၢ်နးနး အဲၣ်တဘျီတဒ်သိးမဲာ်ညါပာ်ဒီးလၢသ့ၣ်ခိၣ်ဆၢၣ်ဖီခိၣ်လၢသးစၢ်လံ ဟဲက့ၤဘိၣ်ဝဲကၠၢ်ကၠၢ်နးနးဒီးကဟဲက့ၤခီဝဲဒၣ်ကျဲအိၣ်တခါ ဖဲန့ၣ်ဒုၣ်ဒါသုးသ့ၣ်တဖၣ်အိၣ်ဝဲဒၣ်လီၤ. အဝဲသ့ၣ်ဘၣ်မၤဒ်လဲၣ် လၢခံန့ၣ်တဲ ပကဟဲက့ၤလၢမုၢ်နၤခီ, အဝဲသ့ၣ်ဟဲက့ၤလၢမုၢ်နၤခီတၢ်ခံဆၢကတီၢ်ဘၣ်ဆၣ်တပူၤဘၣ်န့ၣ် ပှၤဖီၣ်န့ၢ်အီၤ, ပှၤထံၣ်လၢအထၢၣ်ပူၤ, လၢအစိာ်ဝဲဒၣ်လံာ်စီဆှံအဃိန့ၣ်, ပှၤပၢနုာ်အီၤလၢဃိာ်ပူၤ, ဒီးတနၤဘၣ်ဝဲလၢဃိာ်ပူၤ ခီဖျိစိာ်လံာ်စီဆှံ, ဒီးတကးဒံးဘၣ်န့ၣ် စကွီၢ်မ့ၢ်ဟဲန့ၣ် ပကပျၢ်လီၤသုလီၤ. ဖဲန့ၣ်စကွီၢ်န့ၣ် မ့ၢ်ပှၤတဂၤလၢအဝဲဒၣ်အီၣ်ကျိၣ်အီၣ်စ့အဃိန့ၣ် အဝဲဒၣ်ဟဲလီၤန့ၣ် တပျၢ်လီၤဖိသၣ်ခံဂၤအပျ့ၤန့ၣ်, အဝဲသ့ၣ်တဲဝဲဒၣ် သုမ့ၢ်ညိကွံာ်ခရံာ်ဖိန့ၣ် ပဝဲသ့ၣ်တဖၣ်ပကဒုးက့ၤသုလီၤ. ဒီးအဝဲသ့ၣ်တဖၣ် တညိကွံာ်ကစၢ်ခရံာ်ဘၣ်. လၢခံန့ၣ်ကွၢ်လီၤ. တၢ်စံၣ်စိၤတဲစိၤတခါအံၤလီၤသးဆါထဲလဲၣ်န့ၣ်, ပှၤခရံာ်ဖိခံဂၤ လၢအဆီၣ်လံာ်စီဆှံ ဒီးလဲၤမၤလိကစၢ်အကလုၢ်ကထါလၢသရၣ်အၤဘါအအိၣ်န့ၣ်, အဝဲသ့ၣ်လဲၤပာ်ဝဲဒၣ်လၢဃိာ် လၢကမၤဝဲဒၣ် ဘုရားတကာ ကျောင်းတကာ အတၢ်မၤဘၣ်ဖီဒီးဝဲဒၣ် ဂီၤပကးသ့ၣ်တဖၣ်အမ့ၢ်, ဘၣ်မၤကဆှီဃိာ်, ဒီးတကးဒံးဘၣ် ဘၣ်မၤန့ၢ်အဝ့ၢ်ယၣ်ဝ့ၢ်စးခဲလၢာ် မ့ၢ်လၢအဝဲသ့ၣ်တဖၣ် တညိကွံာ်ခရံာ်အဃိန့ၣ်လီၤ. အဃိန့ၣ် တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်ကစၢ်ခရံာ်တဲဝဲဒၣ်တၢ်အိၣ်တခါ, ယမၢလီၤသုလၢ ထွံၣ်မံၤသ့ၣ်တဖၣ်အကျါ, လၢသုဝဲလၢအမ့ၢ်သိသ့ၣ်တဖၣ်အံၤန့ၣ်လီၤ. အဃိန့ၣ် တနံၤညါအံၤ တဘၣ်ဆိကမိၣ် ပဝဲသ့ၣ်တဖၣ်အံၤ တၢ်အမုာ်သ့ၣ်တဖၣ် ပကဘၣ်ထံၣ်ထီဘိတဂ့ၤ. ကစၢ်ခရံာ်တဲဝဲဒၣ် ပှၤစူၢ်က့ၤနာ်က့ၤခရံာ်န့ၣ် တဘၣ်တၢ်အကီနီတဂၤဘၣ်, လံာ်စီဆှံတအိၣ်နီတဆၢဘၣ်, အိၣ်ဒၣ်လၢ ဖဲပဘၣ်တၢ်ကီအဆၢကတီၢ်န့ၣ် အဝဲမ့ၢ်ကစၢ်တဂၤ လၢကမၤစၢၤပှၤထီဘိအဃိန့ၣ်လီၤ. အဃိန့ၣ် တနံၤညါအံၤ ဒ်ပှၤတဂၤအသိးခဲအံၤ ပအိၣ်လၢသ့ၣ်လူၢ်မၠီဘၣ်, ပအိၣ်လၢတၢ်ကွၢ်ဆၢၣ်မဲာ်, ပအိၣ်လၢတၢ်ကီတၢ်ခဲအဆၢကတီၢ်န့ၣ်လီၤ. ဒီးပမုၢ်လၢ်မတၤလဲၣ်, တၢ်မၤစၢၤန့ၣ်လီၤ. ဖဲန့ၣ်ကစၢ်ခရံာ်တဲဝဲဒၣ်ဒ်လဲၣ်, 31 န့ၣ် ပကထံၣ်ဘၣ်ဝဲဒၣ်ဖဲ 32 ဒီးပှၤလုၢ်တၢ်အဒိၣ်တဂၤလဲၤတၢ်လၢကျဲန့ၣ်, ဒီးတုၤအထံၣ်အီၤဒီး လဲၤဝဲလၢကျဲအဝးဘးခီလီၤ. အီၤ, ကဟဲလံတပၤဆိ အဝဲဒၣ်လဲၤလၢဘးခီတပၤန့ၣ်လီၤ. အိၣ်ဒၣ်ကွၢ်တဘျီအံၤ လီၤသးကညီၤနၤလဲၣ်, ဒီးလဲၤသဒၣ်အီၤလီၤ. ဒ်န့ၣ်အသိးပှၤလ့ၤဝံဖိတဂၤတုၤဖဲန့ၣ်, ဒီးလဲၤထံၣ်ဝဲဝံၤဒီး အဝဲတဂၤလဲၤထံၣ်ဝဲ တကွၢ်ဆူဝဲ, ထံၣ်ဝဲဝံၤဒီး လဲၤပူၤကွံာ်ဝဲလၢကျဲအဝးဘးခီစ့ၢ်ကီးလီၤ. အဃိန့ၣ် လံာ်စီဆှံအိၣ်ဝဲဒၣ်တတီၤ ပကဖးသကိး, ထါစံးထီၣ်ပတြၢၤ 60 အဆၢဖိ 11, အအံၤမ့ၢ်လံာ်စီဆှံအဃိန့ၣ် တနံၤညါအံၤ ဖးအီၤဒ်လံာ်စီဆှံ လၢမ့ၢ်ကစၢ်အကလုၢ်ကထါန့ၣ်တက့ၢ်. တဘၣ်ဖးလၢတၢ်ပာ်ဒ့ၣ်ပာ်ကမၣ် ပှၤဂၤတဂ့ၤ. တဲဝဲဒၣ်ဒ်လဲၣ်, လၢတၢ်မၤကိၢ်မၤဂီၤအပူၤန့ၣ် မၤစၢၤပှၤတက့ၢ်. အဂ့ၢ်ဒ်အံၤ, ပှၤကညီအတၢ်အုၣ်က့ၤခီၣ်က့ၤန့ၣ် မ့ၢ်တၢ်ကလီကလီလီၤ. လံာ်စီဆှံကိးဂၤတဲပှၤဒ်အံၤ, ပှၤကညီန့ၣ် နမုၢ်လၢ်တၢ်ဒီးအီၤသ့အဆၢကတီၢ်အိၣ်, ဘၣ်ဆၣ် တၢ်လၢပှၤကညီမၤစၢၤနၤတသ့န့ၣ်အိၣ်လီၤ. အဃိတနံၤညါအံၤန့ၣ် လံာ်စီဆှံတတီၤအံၤသိၣ်လိဝဲဒၣ် လၢဟီၣ်ခိၣ်ချၢန့ၣ် ပှၤလၢအကဂ့ၤထဲသိးပှၤသ့ၣ်ညါဝဲဒၣ် ကစၢ်ယွၤအကလုၢ်ကထါတအိၣ်ဘၣ်, ပကိးလၢသရၣ်, ပပာ်အီၤလၢအိမ်ဦးခန်း, ပမၤဘူၣ်မၤတီၢ်အီၤ, ပဆၢဂ့ၤဆၢဝါအီၤ, ဘၣ်ဆၣ် တနံၤညါအံၤ ပှၤလၢနမုၢ်လၢ်အီၤစ့ၢ်ကီးသ့ၣ်ညါ တဘျီ မ့တမ့ၢ်တဘျီန့ၣ် အဝဲဒၣ်လဲၤသဒၣ်နၤသ့ဝဲဒၣ်န့ၣ်လီၤ. အဃိန့ၣ်တဘၣ်ပာ်တၢ်မုၢ်လၢ်လၢ ပှၤကညီ 100% မၤစၢၤနၤတသ့ခဲလၢာ်ဘၣ်. ပှၤမံၤဟူသၣ်ဖျါလၢအမဲရကၤ actress လၢအမ့ၢ်ဒၣ် Bruce ဒိၣ်တၢ်ဂ့ၤယဲသ့ၣ်သဘီကၢ်လီၤ. ပှၤတဂၤန့ၣ် မဲာ်တခါ ပထံၣ်ဆၢဖိဂ့ၤဒိၣ်မး အဝဲဒၣ်အိၣ်ဒီးပှၤဟ့ၣ်ကူၣ်တၢ်အတံၤသကိးတဂၤကိးဒၣ်လၢ David, အဝဲဒၣ်မံသးမၤတၢ်တခါတခါန့ၣ် ဃ့ဝဲဒၣ်တၢ်မၤစၢၤလၢပှၤတဂၤအံၤအိၣ်လီၤ. ဒီးပှၤတဂၤအံၤန့ၣ် ထီဘိကဲထီၣ်ဒၣ် Bruce အတၢ်သန့ၤ အတၢ်ဟ့ၣ်ကူၣ် အတၢ်ကွၢ်လိ အတၢ်မၤထွဲ အတၢ်ဟ့ၣ်ကူၣ်န့ၣ်လီၤ. တနံၤန့ၣ် ဖဲ 1999 န့ၣ် နၢ်ဟူဝဲဒၣ် David အဝဲဒၣ်မၤသံလီၤအသးလီၤ. ဖဲန့ၣ် Bruce ဒွးဒၣ်တဘၣ် တဲဝဲဒၣ်ဒ်လဲၣ်, ပှၤတဂၤအံၤကဲထီၣ်ဒိၣ်ထီၣ်ထီဒိၣ်မးလၢယဂီၢ်လၢတၢ်ဟ့ၣ်ကူၣ်ဖးတၢ်စံးတၢ်ကတိၤလၢတၢ်ခဲလၢာ်န့ၣ်လီၤ. ဘၣ်ဆၣ်တနံၤညါအံၤ အဝဲဒၣ်ဘၣ်မနုၤအဃိမၤသံလီၤအသးလဲၣ်, ခီၣ်ဆူလီၤအသးလၢတၢ်ကွၢ်ဆၢၣ်မဲာ်တခါလဲၣ်. အဃိတနံၤညါအံၤန့ၣ် ပထံၣ်ဘၣ်ဝဲဒၣ် တၢ်သန့ၤသးလၢပှၤကညီန့ၣ် တမ့ၢ်တၢ်လၢအပှဲၤဘၣ်န့ၣ်လီၤ. မ့မ့ၢ်တနံၤညါအံၤ ပှၤလုၢ်တၢ်အဒိၣ်န့ၣ် အဝဲမ့ၢ်လုၢ်တၢ်မး တၢ်လုၢ်တခါအံၤတုၤလၢကစၢ်ယွၤအအိၣ်လီၤ. ပှၤလ့ၤဝံဖိန့ၣ် ပှၤလုၢ်တၢ်အဒိၣ် ဝ့ၢ်ယၣ်ဝ့ၢ်စးမၤသမျးလၢအလိၣ်န့ၣ် အဝဲမၤန့ၢ်ဝဲသ့ခဲလၢာ်ခဲဆ့လီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ် လၢပှၤလၢအဝဲဆိကမိၣ်ဒိၣ်ဝဲဒၣ် လၢကမၤစၢၤအပှၤကလုာ်နီၤ, ဝံၤလၢဒဲးအတၢ်အိၣ်ဖှိၣ်ဖိလီၤ. ယူဒၤန့ၣ်အိၣ်ဒၣ်ဘါယွၤ ဘါဒၣ်တၢ်န့ၣ် Judaism တခါလီၤန့ၣ်, စရီမ့ၢ်ဒၣ်ပှၤဘါသကိးတၢ်ဒ်သိးသိးလီၤ. ဘၣ်ဆၣ် အဝဲအိၣ်လၢကျဲဘၣ်ခီကွၢ်စိအီၤလၢယံၤ, အန့ၣ်တဂၤန့ၣ်ဟဲကွၢ်မီၤအဘူးဘူးဖိန့ၣ် ဘၣ်ဆၣ် အဝဲတဒိးန့ၢ်တၢ်မၤစၢၤဘၣ်န့ၣ်လီၤ. အဃိန့ၣ် တနံၤညါအံၤ ပှၤကညီန့ၣ် လဲၤကပာ်နၤသ့န့ၣ် မ့ၢ်တၢ်တခါလၢကစၢ်ခရံာ် တဲလီၤတံၢ်က့ၤဝဲဒၣ် ပဝဲသ့ၣ်တဖၣ်လၢ တနံၤညါအံၤပှၤစူၢ်က့ၤနာ်က့ၤတၢ်န့ၣ်လီၤ. အဃိန့ၣ် ပကဘၣ်ကွၢ်ထီၣ်တၢ်ဆူမတၤအအိၣ်လဲၣ်န့ၣ် ဖဲပကကွၢ်ဝဲဒၣ် မုၢ်ကဒံ လံာ်လူၤကၣ်အဆၢ 10 ဖဲန့ၣ်န့ၣ် 33 ဖဲန့ၣ်တဲဝဲဒၣ်ဒ်လဲၣ် ပကထံၣ်ဘၣ်ဒၣ်, မ့မ့ၢ်ပှၤၡၤမရံဖိတဂၤ လဲၤတၢ်ဒီးတုၤဝဲလၢအအိၣ်, ဒီးထံၣ်အီၤ, ဒီးသးကညီၤအီၤလီၤ. ဒီးလူလီၤသိဒီးစပံးထံလၢအပူၤလီၤ, ဒီးဘိၣ်ဘံဝဲ, ဒီးဒုးဒိးအီၤလၢဆၣ်ဖိကီၢ်ဖိဒၣ်ဝဲတဒု, ဒီးဆှၢအီၤဆူပှၤတမှံၤအဘျီၣ်တဖျၢၣ်, ဒီးအံးက့ၤကွၢ်က့ၤအီၤလီၤ. ပှၤတနီၤနီၤလၢနတမုၢ်လၢ်အီၤဒၣ်လဲာ်န့ၣ် တနံၤညါအံၤ တဘျီဘျီဂ့ၤန့ၢ်ဒီပုၢ်ဝဲၢ်န့ၣ်လီၤ. တၢ်စံးထီၣ်ပတြၢၤ 145 အဆၢဖိ 9, 145 အဆၢဖိ 9 တၢ်စံးထီၣ်ပတြၢၤန့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်, ပမ့ၢ်ထံၣ်ဒီး ပကဟံးန့ၢ်သကိးကစၢ်ယွၤအတၢ်အၢၣ်လီၤစ့ၢ်ကီးလၢ တနံၤညါအံၤကတိၤတၢ်ဒီးပဝဲသ့ၣ်တဖၣ် လၢလံာ်စီဆှံတတီၤအံၤစ့ၢ်ကီးန့ၣ်လီၤ. ဖဲတဲဝဲဒၣ်ဒ်လဲၣ်န့ၣ် ယွၤမၤဂ့ၤတၢ်ခဲလၢာ်, ဒီးအသးအိၣ်ကယဲၢ်, အတ့လီၤတၢ်ခဲလၢာ်, တတဲဝဲဒၣ်ထဲပှၤကညီဘၣ်နီၤ, တတဲဝဲဒၣ်ထဲပှၤယူဒၤဖိဘၣ်, တဲဝဲဒၣ် ယွၤမၤဂ့ၤတၢ်ခဲလၢာ်ဒီးအသးအိၣ်ဝဲဒၣ်ကယဲၢ် တၢ်လၢအဝဲတ့လီၤဝဲခဲလၢာ်ခဲဆ့န့ၣ်လီၤ. အဃိန့ၣ် ပှၤယူဒၤဖိသ့ကွၢ်တလီၤပှၤၡၤမရံဖိသ့ၣ်တဖၣ်လီၤ. ကွၢ်ထီၣ်ဒၣ်တဘျီ အိၣ် ၡၤမရံသွားပြီ, တၢ်ယတၢ်ဘူၣ်တၢ်ဘါခိၣ်နၢ်, ယပှၤကလုာ်ဒၣ်ယဲဒၣ်လဲာ် မ့ၢ်လဲၤကပာ်ယၤဒ်အံၤတဂၤဒီး တမ့ၢ်ကမၤစၢၤယၤဘၣ်. အဃိန့ၣ် တနံၤညါအံၤ ကစၢ်ခရံာ် တမ့ၢ်လၢပလီၤအဲၣ်အဃိ အဝဲဒၣ်ဟဲဒီးအုၣ်က့ၤခီၣ်က့ၤပှၤဘၣ်. မ့မ့ၢ်တခီ အဝဲအဲၣ်ပှၤအဃိ အဝဲဒၣ်ဟဲလီၤဒီးပှ့ၤက့ၤပှၤန့ၣ်လီၤ. တဲဝဲဒၣ်ပှၤယူဒၤ ပှၤအံၣ်စရ့လးဖိဒ်လဲၣ်, တမ့ၢ်လၢသုအါ, တမ့ၢ်လၢသုဖျဲး, တမ့ၢ်လၢသုဂ့ၤအဃိ ယဃုထၢသုဘၣ်. မ့ၢ်လၢယဃုထၢသုအဃိ သုမ့ၢ်ယတၢ်လီၤ. အဃိန့ၣ် တနံၤညါအံၤ မ်ပကစံးသကိး, တမ့ၢ်လၢပမ့ၢ်ပှၤကညီအဃိ, တမ့ၢ်လၢပမ့ၢ်ဝဲဒၣ် ပှၤဒိၣ်တၢ်ဂ့ၤအဃိ, တမ့ၢ်လၢပမ့ၢ်ပှၤလၢပှဲၤအဃိ ကစၢ်ယွၤအဲၣ်ပှၤဘၣ်. မ့မ့ၢ်တခီ အဝဲဒၣ်ကိးဂၤ မ့ၢ်ပကစၢ်လၢအတ့ပှၤအဃိအဲၣ်ပှၤ, အဝဲဒၣ်သးမၤပှၤလၢအတၢ် အဲၣ်လီၤလး အဝဲအတၢ်လီၤ. သရၣ်မုၣ်စ့ဒိၣ်ထူ, ယတၢ် တနံၤညါအံၤတံၤတၢ် အဝဲအတၢ်န့ၣ်လီၤ. တနံၤညါအံၤ နသ့ၣ်ညါလီၤနသးကစီဒီလၢယွၤအတၢ်, နမ့ၢ်သ့ၣ်ညါလီၤတံၢ်လီၤဆဲးလၢနမ့ၢ်ကစၢ်ယွၤအတၢ်န့ၣ်, တနံၤညါအံၤကစၢ်ယွၤအဲၣ်နၤ, ဒီးဟဲလီၤဝဲဒၣ်လၢနဂီၢ် လၢတၢ်အုၣ်က့ၤခီၣ်က့ၤနၤလၢနအိၣ်လၢကျဲကပၤ ဘၣ်ကီဘၣ်ခဲဘၣ်ဆူးဘၣ်ဆါန့ၣ်လီၤ. အဃိန့ၣ် တနံၤညါအံၤ တၢ်လၢပှၤကညီန့ၣ် တၢ်တညီနုၢ်မၤသးန့ၣ် ပသူဝဲဒၣ် ဖြစ်လေ့ဖြစ်ထမရှိဘူး, ဒါကအရမ်းဖြစ်ဖို့ခက်ခဲတယ်. ပကလိာ်ကွဲး ဖဲတခါမံၤဟူသၣ်ဖျါလီၤ ပှၤတီခိၣ်မဲာ်လၢပၢ်သရၣ်ဟးလ့လ့လးန့ၣ်, အဝဲသ့ၣ်ကလဲၤသးဝံၣ်တၢ်လၢ ပီၣ်လဲၣ်တဘျီ စီၤဒီးပျ့ၤစံအစိၣ်, ပှၤဒ့တၢ်အစိၣ်, ပှၤသးဝံၣ်တၢ်အစိၣ်လီၤ. ဒီးတၢ်အုၣ်သးတခါအံၤ ပပၢ်ဟဲက့ၤတဲပကနၢ်ပဘ့ၣ်ဃဲးကုဃဲးစ့ၢ်ကီးလီၤ. လဲၤထီၣ်ကဘီသၢဘ့ၣ်, ကဘီလၢတဲာ်သ့ၣ်, ကဘီလၢတဲာ်သ့ၣ် လၢခံအဝဲသ့ၣ်ကဘီလဲၤတၢ်န့ၣ်လီၤ. ဒီးလဲၤတၢ်လၢကျဲအဆၢကတီၢ်န့ၣ် စဲးတခါအံၤဟးဂီၤလီၤ. စဲးတဟးဂီၤလၢခူသူၣ်ခိၣ်ဘၣ်, လဲၤဟးဂီၤလၢထံခၢၣ်သးဒီးထံတီတီလီၤဘၣ်ဆၣ်ထံနုာ်လီၤ. လၢခံအဝဲသ့ၣ်ထံၣ်ဝဲဒၣ်ဖဲထံလီၤဆၢကတီၢ်န့ၣ် တၢ်ကဘီပူၤထံနုာ်လံ စဲးပျ့ၤစံဟးဂီၤခဲလၢာ် ခဲတၢ်လၢနတၢ်ဖိတၢ်လံၤဂ့ၤထဲလဲၣ် ပှၤကတဲမ့ၢ် iPhone တကးဘၣ် ပှၤကတဲမ့ၢ် နောက်ဆုံးပေါ် ခဲလၢာ် လီၤလီၤအံသၣ်ထံစဲးကၣ်ဘၣ်န့ၣ် နယူၢ်ထီၣ်ကွၢ် နသူတသ့လၢၤ. အဃိန့ၣ် တၢ်ဖိတၢ်လံၤဟးဂီၤခဲ အိၣ်အရေးတကြီးဘၣ် တၢ်ဖိ ပှၤကညီမံၤတဟးဂီၤဝံၤလီၤ လဲၤထီၣ်အိၣ်ကလဲၣ်လၢာ်ဖိတနီၤ, ဒီးတနီၤနီၤ လဲၤထီၣ်အိၣ်လၢလၢာ်ဖိဖီခိၣ်စိၤ, အဆံးဖိ ပံၤတစဲး ဘၣ်ဆၣ်ယံာ်ထီၣ်ဘျီထံထီၣ်, ထံထီၣ်ဘျီန့ၣ် လၢခံဘျီန့ၣ် ကွၢ်တၢ်မနုၤပီၣ်လဲၣ်ပူၤဝဲ, တၢ်မနုၤကိၣ်လၢကဟဲဆှၢနၤလဲၣ်, နကဲသးအစိၤယီၤ, နကလုာ်ကမုာ်မစါထဲလဲၣ်, ပီၣ်လဲၣ်ပူၤဒုး မတၤတဂၤသးကနၣ်နကလုာ်လဲၣ်, နကီၢ် မတၤကနၣ်ဟူလဲၣ်, ဆၢကတီၢ်ထံထီၣ်ထီၣ်ထီၣ်လၢခံထံတုၤလၢကီၢ်, ပှၤတနီၤနီၤအသးဒ့ဒီးကီၢ်ကလူးကလၤဟးတၢ်ဟးလဲၣ်လံ. ဖဲန့ၣ်တၢ်လၢမၤတသ့ဘၣ် တဲဝဲဒၣ်အိၣ်တ့ၢ်ကွၢ်ထီၣ်တၢ်ဆူမူခိၣ်လီၤ. ကစၢ်ယွၤဧၢ, တၢ်အံၤ ပသးကလဲၤတၢ်လၢတၢ်သးခုကစီၣ်အဂီၢ်လီၤ. တၢ်ဖိတၢ်လံၤဟးဂီၤလၢာ်လံ. အခဲအံၤ အစိၤယီၤငဲၤသးပာ်လံ. တၢ်လၢပှၤသးအုးတၢ်သ့ၣ်တဖၣ် အဝဲသ့ၣ်သ့ဆွ့ၤကလုာ်လီၤ. နမ့ၢ်ကိးန့ၣ် အဝဲသ့ၣ်ယံာ်ကဲထံတအိၣ်ဘၣ် ထီၣ်သိတအီၣ်ဘၣ် နါစိၤ အဝဲသ့ၣ်တသး အခဲအံၤဒ်ကီၢ်ကလူးလံ မတၤဘၣ်တမၤကီၢ်ဘၣ် ငဲၤသးပာ်ပျံၤပသ့တၢ်န့ၣ် ကွၢ်ထီၣ်ဆူမူခိၣ်, နကွၢ်လီၤဟီၣ်ခိၣ်တသ့ဘၣ် တဲလၢတီၤနမဲာ် နဘၣ်ကွၢ်လီၤမူခိၣ်လီၤ. အဃိန့ၣ် အဝဲသ့ၣ်ဘါထုကဖၣ်လၢကစၢ်ယွၤလီၤ. ကစၢ်ယွၤန့ၣ် ဘၣ်သ့ၣ်သ့ၣ် connection တမံၤအလီၢ်န့ၣ် နကိးပှၤဂၤတန့ၢ်ဘၣ်. အဃိန့ၣ် လၢကစၢ်ယွၤအအိၣ်န့ၣ် connection တလိၣ်ဘၣ်, လိၣ်ဒၣ်နသးလီၤ. ယတဲသီတဘျီ, လၢကစၢ်ယွၤအအိၣ်န့ၣ် တလိၣ် connection, လိၣ်ဒၣ်နသးလီၤ. နအိၣ်လၢပီၣ်လဲၣ်ဖျါလီၤ နကိးတဖျၢၣ်လီၤ. ဘါထုကဖၣ်ကစၢ်ယွၤလီၤ. မုၢ်လၢ်စ့ယၤပှၤတအိၣ်လၢအပူၤ, လီၤကမၢကမၣ်တခါန့ၣ် ကဘီတဲာ်သ့ၣ်န့ၣ်တစိၤသး, အဝဲသ့ၣ်တတရံးဘူးသးနီတဘျီ. ဘၣ်ဆၣ်အဝဲသ့ၣ်လဲၤဝဲဒၣ် 2 နၣ်ရံၣ် 3 နၣ်ရံၣ်ဘျီန့ၣ် အဝဲသ့ၣ်အကဘီခံဘ့ၣ်လုၢ်ထီၣ်သးတုၤ, ဘၣ်ဆၣ်အဝဲသ့ၣ်ဆိကမိၣ်က့ၤဝဲဒၣ် ကဘီလၢဟးထီၣ်ဒီးပှၤတဘ့ၣ်အိၣ်ဒံးတမ့ၢ်, ဒ်အံၤဆၢကတီၢ်ကြၢးဟဲတုၤဖဲအံၤလံ. ဘၣ်ဆၣ်တနံၤအံၤတဟဲတုၤမ့ၢ်ဘၣ်တခါခါ, အဝဲသ့ၣ်ကဘၣ်လဲၤဆှၢသ့ၣ် export, ကဘၣ်လဲၤဝဲဒၣ်ဆူကီၢ်အဂၤ, ဘၣ်ဆၣ်အဝဲသ့ၣ်အကျါတဘ့ၣ်န့ၣ် ဟဲက့ၤတရံးက့ၤအခိၣ်, ဒီးဟဲက့ၤထံၣ်အလံာ်တဖျါ ဖျါထီၣ်ထဲအခိၣ်, ဖျါထီၣ်ထဲအခိၣ်သးဃံဃၣ်ဃၣ်န့ၣ်, ဒီးဟဲက့ၤမၤစၢၤဝဲဒၣ် ကဲထီၣ်ဆီဖိပံလၢာ်ဆီလီၤ. နလီၤဃာ် makeup ပၢ်နံၣ်တခါန့ၣ် ဟးဂီၤလၢာ်ဆီကနီၣ်ရဲၣ်ရဲၣ်လၢကဘီအဖီခိၣ်န့ၣ်လီၤ. အဃိန့ၣ် တနံၤညါအံၤ ပှၤသံကွၢ်ဘၣ်မနုၤအဃိသုဟဲက့ၤလဲၣ်. တဲဝဲဒၣ်ပတၢ်အိၣ်မူတစိၤ, ပတတရံးဘူးပခိၣ်နီတဘျီ. ဘၣ်ဆၣ်တနံၤအံၤပဘၣ်ယိၣ်တၢ်, လၢတနံၤအံၤလပီသ့ၣ်တဖၣ်တီၢ်တၢ်အဃိန့ၣ် မ့ၢ်သုကကဲထီၣ်တမံၤမံၤဧါ, ကဘီဖးဒိၣ်လၢတဲာ်သ့ၣ်တဘ့ၣ် ဟဲက့ၤတရံးက့ၤဝဲဒၣ်န့ၣ် အအံၤမ့တမ့ၢ်လၢကစၢ်ယွၤ, နလဲၤဃ့ကညးအီၤ နဟ့ၣ်အီၤတိၢ်ထဲအံၤထဲလဲၣ်ဒၣ်, ယမၤစၢၤနၤတကဲ ယဘၣ်လဲၤတၢ်ဖံးတၢ်မၤလီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပထံၣ်ဘၣ်ဝဲဒၣ်တၢ်မၤအသးဖဲအံၤ, ဒီးပှၤၡၤမရံဖိလၢတဆိကမိၣ်ဝဲနီတဘျီဘၣ်, တနံၤအံၤကစၢ်ယွၤလၢနတဆိကမိၣ်ဂ့ၤနီတဘျီဘၣ်န့ၣ် အဝဲဒၣ်ဟဲ, ဒီးမၤစၢၤဒီးဖဲသူဝဲဒၣ်လၢ သိဒီး speed သ့ၣ်ဆါအံၤအသိနီၤ, တၢ်လၢသ့ၣ်ဆါအံၤအသိန့ၣ် နပူၤလီၢ်ပူၤကျဲသ့ၣ်တဖၣ်အံၤန့ၣ် အဝဲမၤဘျါက့ၤဒံးနၤ မၤစှၤလီၤနတၢ်ဆူးတၢ်ဆါသ့ၣ်တဖၣ်လၢအကိၣ်အူကိၣ်ကဲသ့ၣ်တဖၣ်, အဝဲဒၣ်မၤ လူလီၤဒံးနၤလၢ speed သ့ၣ်ဆါအံၤအသိလီၤ. တကးဒံးဘၣ်န့ၣ် ဖဲလူလီၤဝဲဒၣ် speed, တၢ်လၢ speed န့ၣ် မၤသံဝဲဒၣ်တၢ်ဃူတၢ်ဃာ်, တၢ်ဃူတၢ်ဃာ်သ့တနုာ်တဂ့ၤ, တၢ်ဆူးတၢ်ဆါသ့တဆါကဲၣ်ဆိးတဂ့ၤန့ၣ် အဝဲဒၣ်လူလီၤဒံးနၤ, ဒီးကသ့ၣ်လၢအဝဲဒၣ်ဒိးဝဲဒၣ်န့ၣ် တဲာ်ထီၣ်နၤလီၤ. နကြၢးကစီဒီးတကြၢးဘၣ်န့ၣ် ယဆိကမိၣ် ပဝဲသ့ၣ်တဖၣ်တနံၤအံၤ ပကတဲကစၢ်ကလုၢ်ကထါတၢ်လဲၣ် ပတကြၢးဘၣ်. ဘၣ်ဆၣ်ကစၢ်ယွၤတဲာ်ထီၣ်ပှၤလၢအကသ့ၣ်အဖီခိၣ်, အဃိတနံၤအံၤနတၢ်အိၣ်မူပူၤန့ၣ် လိၣ်ဒၣ် နကမ့ၢ်ပှၤလၢဒိးပၢဒိးဆှၢသးလၢကစၢ်ယွၤလီၤ. မၤတသ့လၢၤဘၣ်. အိၣ်တဘၣ်ဟဲမၤစၢၤယၤဒီး နတမ့ၢ်ပှၤကလုာ်ဘၣ်. ဒ်န့ၣ်စ့ၢ်ပှၤတဂၤအံၤတတဲဘၣ်, ဖဲတၢ်တဲာ်ထီၣ်ဒီးလဲၤလီၤ. ဒီးပကထံၣ်ဘၣ်ဒၣ်လဲၤဆှၢအီၤဆူတမှံၤအဘျီ ဒီးပှၤဆါတဂၤအံၤအဂီၢ် မူဒါခဲလၢာ်န့ၣ် တၢ်နထီၣ်တၢ်ဆါအံၤနတအိၣ်ဒိၣ်ကဖံးဧါ. တဲဝဲဒၣ်အဝဲဟံးန့ၢ်ဝဲဒၣ်မူဒါခဲလၢာ်ဒီးပာ်, ဟံးန့ၢ်ဝဲဒၣ်မူဒါခဲလၢာ်. အဃိန့ၣ်တနံၤအံၤန့ၣ် နတၢ်အိၣ်မူလၢတနံၤညါအံၤ နမ့ၢ်တသ့ၣ်ညါဆိတၢ် ကစၢ်ယွၤသ့ၣ်ညါ. အဃိတနံၤအံၤ ဃုထၢကစၢ်ယွၤ လၢပှၤလၢအဆှၢနၤ. အဃိန့ၣ် တနံၤညါအံၤ မ့ၢ်ကစၢ်ယွၤအၢၣ်လီၤတၢ်ဒီးပဝဲသ့ၣ်တဖၣ်လီၤ. လွံၢ်ခါတခါန့ၣ်တဲဒၣ်ဒ်လဲၣ်, ဒီးမုၢ်ဆ့ၣ်ထီၣ်တနံၤန့ၣ် ဖဲဟးထီၣ်န့ၣ် ဟံးန့ၢ်စ့ဒ့နရံခံဘ့ၣ်, ဒီးဟ့ၣ်လီၤပှၤဘျီၣ်ခိၣ် ဒီးစံးဘၣ်အီၤ, အံးက့ၤကွၢ်က့ၤအီၤတက့ၢ်. ဖဲဒၣ်နလၢာ်အါန့ၢ်အံၤတက့ၢ်န့ၣ် တုၤယဟဲက့ၤဒီး ယကဟ့ၣ်က့ၤနၤလီၤ. စ့ဒ့နရံခံဘ့ၣ်. တနံၤညါအံၤ မ့ၢ်ဝဲဒၣ် တၢ်အဘူးအလဲလၢခံသီအဂီၢ်န့ၣ် အဝဲဒၣ်ဟ့ၣ်တ့ၢ်ဃာ်ဝဲဒၣ်ဝံၤလံ. ဒီးပှၤတနီၤနီၤဒ် translate ဝဲဒၣ် စ့တနွံခံဘ့ၣ်န့ၣ် မ့ၢ်ဒၣ်လံာ်စီဆှံ လၢအမ့ၢ်ဒၣ်အလီၢ်လံၤ ဒီးအသီ လၢအဝဲပာ်တ့ၢ်ဝဲဒၣ်လၢနဂီၢ် လၢနတၢ်အိၣ်မူအံၤ ကလၢထီၣ်ပှဲၤထီၣ် ဖဲအဝဲဒၣ်လဲၤတၢ်အဆၢကတီၢ် ဖဲအဝဲဒၣ်က့ၤလၢပၢ်အိၣ်ဆၢကတီၢ်ခဲအံၤန့ၣ် အဝဲပာ်တ့ၢ်န့ၢ်နၤ လံာ်ခံဘ့ၣ် လၢအမ့ၢ်ဒၣ်လံာ်စီဆှံ လၢနကဖးအီၤ လၢနဂီၢ်မ့ၢ်တၢ်လၢတၢ်ပှဲၤလီၤ. သရၣ်မုၣ် Dave ပနံၣ် အဝဲဒၣ်ဘၣ်လဲၤခီဖျိတၢ်ကွၢ်ဆၢၣ်မဲာ်လၢအဒ့ၣ်ကိၢ်ကမၣ်အဂီၢ်ထီၣ်ပသ့တုၤဒၣ်လဲာ်လၢ ပှၤထံၣ်အီၤပှၤသးကညီၤ ပှၤထံၣ်အီၤပှၤသးကညီၤဒီးဘၣ်လီၤက့ၤလဲာ်လီၤတဘၣ်တၢ်လၢဒ့ၣ်ကိၢ်ကမၣ်အခါန့ၣ် ကီလီၤ. နမံအဝဲတဘံဘၣ် တၢ်အံၤတၢ်အတိထီၣ်ဝံၤထီၣ်ထီၣ်ဝံၤထီၣ်လီၤ. ခဲန့ၣ် အဝဲဘၣ်မၤဒ်လဲၣ်. ဘၣ်ဆၣ်လၢခံပှၤထံၣ်က့ၤအဝဲတၢ်ဖံးတၢ်မၤဘၣ်လီၤဘၣ်စး တၢ်ဖံးတၢ်မၤဂ့ၤက့ၤသး ဘၣ်ဂ့ၤဘၣ်ဝါပှၤအါကၢ်လံ. ပအဲၣ်ဒိးလီၤဂာ်ဒီးနၤသရၣ်မုၣ်ဧၢ, နၤမ့ၢ်နမ့ၢ်ပှၤတဂၤလၢလဲၤခီဖျိတၢ်သ့, ဒီးနတၢ်အိၣ်မူဂ့ၤထီၣ်က့ၤ. ဖဲန့ၣ်တဲဒၣ် ဘၣ်မနုၤအဃိယကဲထီၣ်ဒ်သုသ့ၣ်ညါ, ယမ့ၢ်ပှၤတဂၤလၢဒိးပၢဒိးဆှၢဒီးအးလီၤက့ၤကစၢ်ယွၤအကလုၢ်ကထါလၢယဂီၢ်. တနံၤအံၤကစၢ်အကလုၢ်ကထါလၢယဂီၢ် အသီ 40, ယရ့ဒီးကစၢ်ယွၤ လၢကစၢ်ယွၤအကလုၢ်ကထါအံၤ ကမၤတၢ်လၢယဂီၢ်လီၤ. တနံၤအံၤကစၢ်အကလုၢ်ကထါတမ့ၢ် ကဘၣ်အိၣ်လၢအလီၢ်ဧိၤ, ကဘၣ်မၤတၢ်လၢပပူၤ. အဃိန့ၣ် ဖဲန့ၣ်အဝဲဒၣ်အတၢ်အိၣ်မူကစၢ်ယွၤလီၤတူာ်က့ၤန့ၢ်အဒံးကမၣ်ခဲလၢာ်ခဲဆ့လီၤ. အဃိတနံၤအံၤလံာ်စီဆှံန့ၣ် လၢလၢလီၤလီၤဝဲဒၣ်လၢ နတၢ်အိၣ်မူတစိၤအံၤအဂီၢ်န့ၣ်လီၤ. အဃိပဝဲသ့ၣ်တဖၣ် ကစၢ်ခရံာ်တဲဒိတဲတ့ၢ်ဝဲဒၣ် လၢတၢ်ဂ့ၢ်တခါအံၤန့ၣ်လီၤ. ပကဘၣ်ကွၢ်ဆၢၣ်မဲာ်တၢ်အါမးလီၤ. ဘၣ်ဆၣ်တနံၤအံၤ ကစၢ်အတၢ်အၢၣ်လီၤလၢအစံးပဝဲသ့ၣ်တဖၣ်, ဒီးပဝဲသ့ၣ်တဖၣ်လၢပဘၣ်ဘျုးလၢကစၢ်ယွၤအံၤန့ၣ် ပှၤကိးဂၤဒဲးသ့ၣ်ညါဝဲလီၤ. ပအီၣ်တၢ်ဆိၣ်ဂ့ၤလီၤ. ဘၣ်ဆၣ်ပှၤကိးဂၤဒဲးကဘၣ်သ့ၣ်ညါက့ၤ ဒ်တနံၤညါအံၤ ပှၤထူးတီၤတဂၤအံၤ သ့ၣ်ညါဝဲဘၣ်ဆၣ် အဝဲဒၣ်တၢ်မ့ၢ်အိၣ်ဒၣ်သိၣ်လိဝဲလီၤ. တမူထွဲဘၣ်. မ့မ့ၢ်ခီတနံၤအံၤ ပဝဲပသ့ၣ်ညါ လၢပမူထွဲအဃိန့ၣ် တနံၤညါအံၤကစၢ်ယွၤမ့ၢ် ကဂိာ်ယူၢ်သး နသးကွၢ် ယဖိတဂၤန့ၣ် အန့ၣ်န့ၣ် အိၣ်မူဝဲဒၣ်လၢယဂီၢ်, နသးကွၢ် ကစၢ်ယွၤစ့ၢ်ကီးအဲၣ်ဒိးသးမံဝဲဒၣ်လၢပဝဲသ့ၣ်တဖၣ်ပဂီၢ်, ခီဖျိလၢအဝဲဒၣ်ဆိၣ်ဂ့ၤပှၤ ဒီးအဲၣ်ဒိးကွၢ်စ့ၢ်ကီးဝဲဒၣ် လၢပဝဲသ့ၣ်တဖၣ်ပဃိလၢ ပှၤတဂၤအံၤဒီး ယကဲနၤဧၢ, အဝဲဒၣ်အတၢ်အိၣ်မူလၢယဂီၢ်အဃိန့ၣ် တနံၤညါအံၤ သုတမ့ၢ်ထဲတၢ်နၢ်ဟူဝံၤသးပ့ၤနီၣ်, နၢ်ဟူဂ့ၤ ဟါမၢ်, နၢ်ဟူဂ့ၤ လဲၤကွံာ်ရုၢ်ရုၢ်လီၤ. ဘၣ်ဆၣ်တနံၤအံၤဒ်ကစၢ်ခရံာ်တဲဒၣ်မလဲၣ်, ဒ်နတဲအသိးဘၣ်, ဒ်နတဲအသိးန့ၣ် မူထွဲမၤထွဲ, နမ့ၢ်မူထွဲမၤထွဲဒ်န့ၣ်ဒီး တနံၤညါအံၤ နကတုၤလၢတၢ်မူအကျဲန့ၣ်လီၤ. န့ၣ်မ့ၢ်တနံၤညါအံၤ ကစၢ်ယွၤအကလုၢ်ကထါဆှံဆှံ လၢအိၣ်လၢလူၤကၣ်အဆၢဒိၣ် 10 အဆၢဖိ 33, ဒီးတၢ်လၢကစၢ်ခရံာ်တနံၤအံၤကတိၤတၢ်ဒီးပဝဲသ့ၣ်တဖၣ်န့ၣ်လီၤ. မ်ယွၤအကလုၢ်ကထါလၢပနၢ်ဟူအီၤန့ၣ် သုတကတၢၢ်လၢတၢ်စံၣ်တဲၤတဲလီၤဝံၤတဂ့ၤ. မ်ပကစးထီၣ်အိၣ်မူထွဲအီၤ လၢတၢ်မူထွဲစးထီၣ်အခဲအံၤန့ၣ်တက့ၢ်. တနံၤညါအံၤ ပဃ့ကညးဘၣ် ပတံၤသးတဲမူဒံလီၤဒီး ကဘၣ်ထုကဖၣ်လၢတၢ်ထုကဖၣ်လၢပှဲၤ, ဒီးတၢ်ထုကဖၣ်အဂ့ၢ်ဒ်တနံၤညါယကွၢ်က့ၤတၢ်ထုကဖၣ် request တချုးနီတခါလၢၤဘၣ်အဃိန့ၣ်, တနံၤညါအံၤပအိၣ်ဒီး တနံၤညါအံၤပပုၢ်ဒ့မုၣ် ဆဲးကပြုၢ် မိၢ်လါ, တၢ်တဂၤအံၤန့ၣ်အနီၢ်ဖးထီ ပှၤမုၣ်ပှၤကိးမံၤလၢမိၢ်လါ, မုၢ်ကပြုၢ်ဝါ အ birthday ပှဲၤဒီးပှဲၤနံၣ်အဖိ ပှဲၤဒီးပှဲၤနံၣ်လၢအဝဲတတဲဘၣ်အဃိသတး birthday တနံၤညါအံၤ မ့ၢ်ဝဲဒၣ် မုၢ်ကပြုၢ်ဝါ ပှဲၤထီၣ်ဝဲဒၣ် 18 နံၣ်, အဝဲ 15 နံၣ်, ယမၤကဒံကဒါယၤတဂ့ၤ သုအဲၣ်ဒိးလၢတၢ်ကပၤသုတဲအီၤန့ၣ် မတၤမတနၢ်ဟူဘၣ် ယဲအံၤတဲဟီၣ်ကဒီးတဘ့ၣ်နၢ်ဟူ 15 နံၣ်, အဃိန့ၣ် တနံၤညါအံၤ အဝဲပှဲၤဒီး 15 နံၣ် တုၤဒၣ်ကဘၣ်ထုကဖၣ်လၢအဂီၢ်စ့ၢ်ကီးန့ၣ်တက့ၢ်. ဒီးပဝဲသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ ပအိၣ်ဒီးတနီၤမၤတၢ်လၢပဒိၣ်တၢ်ဖံးတၢ်မၤ တနီၤမၤတၢ် အိၣ်ဒီးတၢ်ဖံးတၢ်မၤဒၣ်ဝဲစုာ်စုာ် လၢလီၢ်ကျဲသနဲၣ်ဒၣ်ပသ့ၣ်နီၣ် ဘါထုကဖၣ်လၢအဂီၢ် လီၤဆီဒၣ်တၢ် ပဖိမုၣ်လၢအမ့ၢ်ဒၣ် န့ၢ်တၢ်ဂ့ၤထူ မ့ၢ်နီၤ, ဖိခွါန့ၢ်တၢ်ဂ့ၤထူနီၤ, အဝဲမံၤန့ၢ်တၢ်ဂ့ၤထူနီၤ, ထီၣ်တၢ်ဆါဟံၣ် ဘၣ်သး oxygen, ပှၤတဂၤအံၤ နကွၢ်အိၣ်ဒၣ်တနံၣ်နွံလါလီၤ. ဘၣ်ဆၣ်ဘၣ်သးဒီး oxygen ဒီး ပှၤယလဲၤကွၢ် research န့ၣ် တဲဝဲဒၣ်အဆိကတမၤတၢ်, ဘါထုကဖၣ်လၢဖိခွါန့ၢ်တၢ်ဂ့ၤထူ အဂီၢ်လီၤလီၤဆီဆီ, ဒီးတကးဒံးဘၣ် ပထံၣ်ဘၣ်ပှၤဘၣ်ဆူးဘၣ်ဆါဝဲဒၣ်အါမးလီၤ. ပသ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ်, ဒီးတနံၤညါအံၤ ကစၢ်ဖိမုၣ်ခွါလၢဘူၣ်သကိးဘါသကိးယၤလၢတၢ်လီၢ်ကိးတီၤဒဲး လၢတနံၤညါအံၤ Zoom meeting ဘူၣ်မ့ၢ်ဂ့ၤ Facebook Live Stream YouTube ကိးဒံနီၢ်ဂၤဒဲးအလိၤအဂီၢ်စ့ၢ်ကီးန့ၣ် တဂီၤညါအံၤ တံၤတၢ်ကဘါထုကဖၣ်လီၤ. တမ့ၢ်ထဲတံၤတၢ်ဘါထုကဖၣ် ပဝဲသ့ၣ်တဖၣ်စ့ၢ်ကီး ပာ်သးတဖျၢၣ်ဃီဒီးဘါထုကဖၣ်စ့ၢ်ကီး လၢတၢ်ဂ့ၢ်တခါအံၤန့ၣ်တက့ၢ်. တနံၤညါအံၤ စံးဘျုးက့ၤယွၤပှၤမုၣ်ခွါဒဲးလၢအိၣ်လၢကစၢ်အမဲာ်ညါန့ၣ်လီၤ. ပကရူးပဝဲဒၣ်ပမီထိၣ် လၢမ့ၢ်လၢခံကွဲးနီၣ် 74, ဝံၤဒီးပကသးတၢ်ထုကဖၣ်တၢ်သးအုးတဆၢ, ဒီးပဝဲပှၤကိးဒဲးမူဒံ အဝဲဒၣ်ကဆှၢပှၤလၢတၢ်ထုကဖၣ် ဝံၤဒီးပကဆီၣ်ထွဲကစၢ်ခရံာ်တၢ်ထုကဖၣ်, ဆူနၤပသးခုကလ့ထီၣ်မဲာ်, ဒီးလၢခံကတၢၢ် ယကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ခံကွဲးနီၣ်တၢ်အခိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤသးလၢကျဲအအိၣ်ဒီး, ဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး နံၣ်သိကပုၢ် တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ဃ့တၢ်ဆိၣ်ဂ့ၤ. မုၢ်အဲၣ်လီၤထူလီၤယိာ် တၢ်ဘၣ်တ့ခဲလၢာ်ကစၢ် ပပၢ်သးဘိ, တနံၤညါအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်, ပဒိးအးလီၤဘၣ်ပသးလၢလၢဆ့ဆ့လၢနစုပူၤ, အဂ့ၢ်ဒ်အံၤ, တနံၤညါအံၤ နပာ်မူပှၤလီၤ. နပာ်မူပှၤ, ဒီးနပာ်မူပှၤလၢပကလဲၤက့ၤဖံးမၤ တဂၤလၢပျီဒၣ်ဝဲလၢပသနၢၣ်ပူၤလၢဟီၣ်ခိၣ်, ဘၣ်ဆၣ်သနာ်က့ဒီးပၢ်ဧၢ, တနံၤညါအံၤ ပလိၣ်ဘၣ်နၤသပှၢ်ကတၢၢ်လီၤ. မ့တမ့ၢ်လၢနၤပမၤတၢ်မနုၤမးတသ့ဘၣ်. မ့တမ့ၢ်လၢတနံၤညါအံၤ နကတဲာ်ကတီၤ ပကဘၣ်စံးကတိၤတၢ်ဒ်လဲၣ်ဒီး ပကတိၤတၢ်တဘၣ်ဘၣ်. ဆၢကတီၢ်နၣ်ရံၣ်ခဲဒၣ်လဲာ် ကဘၣ်ဃ့ထီၣ်တၢ်ဆူနအိၣ်, ယကဘၣ်ဃ့တၢ်မနုၤ, ဃ့တၢ်တသ့စ့ၢ်ကီးဘၣ်. ယမ့ၢ်ဃ့လၢယကစၢ်ဒၣ်ယဲစ့ၢ်ကီး တမ့ၢ်လၢကတုၤလၢနအိၣ်, ဒီးတမ့ၢ်လၢနကဒိကနၣ်စ့ၢ်ကီးဘၣ်. ဘၣ်ဆၣ်သနာ်က့ဒီးတနံၤညါအံၤ နထၢနုာ်ဃာ်နသးလၢအအိၣ်လၢပပူၤ လၢပှၤသ့ၣ်ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်, ဒီးလၢသးအဝဲန့ၣ် လၢအဂဲၤဆၢထၢၣ်က့ၤခရံာ်လၢတၢ်သံ, ဒီးသးအဝဲန့ၣ် လၢတနံၤညါအံၤ ကစိာ်ဆှၢထီၣ်ပတၢ်ထုကဖၣ် လၢဖိလၢအအိၣ်လၢပၢ်စုထွဲ ဒီးပၢ်ကဒိကနၣ်ဒီးမၤလၢပှဲၤန့ၢ်ဘၣ်ပှၤ, တၢ်ခဲလၢာ်အံၤမ့ၢ်ဒၣ်လၢနတၢ်ကတဲာ်ကတီၤန့ၢ်ပှၤလီၤ. မ့တမ့ၢ်လၢနၤပမၤတၢ်မနုၤမးတသ့ဘၣ်. ပှၤအဂၤလၢကမၤစၢၤပှၤစ့ၢ်ကီး အဲၣ်ဒိးမၤစၢၤပှၤကစီဒီ, ဘၣ်ဆၣ်ပတၢ်ကီတၢ်ခဲသ့ၣ်တဖၣ်န့ၣ် မၤစၢၤဝဲတသ့ဘၣ်. ပှၤကိးဂၤဒဲးအိၣ်ဒီးတၢ်ကီတၢ်ခဲ လၢအလီၢ်ဒီးအသနၢၣ်ဒၣ်ဝဲလီၤပၢ်ဧၢ. တနံၤညါအံၤ မ့မ့ၢ်လၢ ပကွၢ်လီၤက့ၤပသးဒီး ပတကြၢးဒီးနၤနီတစဲးဘၣ်. ဘၣ်ဆၣ်သနာ်က့ဒီး နကွၢ်ပှၤအီၤန့ၣ် နအဲၣ်ပှၤအဃိဒီး နပာ်ပှၤလၢဖိအလီၢ်, နပာ်ပှၤနီၢ်ဆါတုၤလၢတံၤသကိးအလီၢ်, ဒီးပဒိးနမ့ၢ်ပယွၤ ပမ့ၢ်ကွၢ်က့ၤလၢလံာ်စီဆှံအလီၢ်လံၤတကတီၢ်န့ၣ် ပကကိးနၤလၢယွၤဒၣ်လဲာ်, တၢ်ကတိၤလၢယွၤန့ၣ် ကဟးထီၣ်လၢပထးခိၣ်အပူၤဒၣ်လဲာ် တကြၢး, ပှၤကိးတဘူၣ်ဘၣ်. တၢ်လၢယွၤန့ၣ် ပှၤကိးဒီးပှၤသံတဘျီဃီလီၤ, ပှၤကိးတဘူၣ်ဘၣ်. ဘၣ်ဆၣ်တနံၤညါအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်ဖးဒိၣ်လၢနတၢ်အဲၣ်ပှၤ, နတၢ်အဲၣ်ပှၤလီၤလိၢ်လီၤလး, တၢ်အဲၣ်လၢအလီၤလိၢ်လီၤလးလၢနပာ်က့ၤပှၤလၢဖိဒီးပကိးဘၣ်နၤလၢပၢ်အဃိဒီး စံးဘျုးက့ၤနၤဒိၣ်မးလီၤ. တနံၤညါအံၤ နတဲပှၤလၢဃ့တၢ်, နကဟ့ၣ်ပှၤလီၤ. ဃ့တၢ်မှံဒီးဃုတၢ်, ပဃ့တၢ်လၢနၤမှံန့ၣ် ပကဘၣ်ဃုနၤလီၤ. ဃုတၢ်မှံဒီးဒိတကျိာ်တၢ်, ပလဲၤဃုနၤမုၢ်တုၤလၢနအိၣ်တၢ်လီၢ်ဒီး ပကဒိတကျိာ်တၢ်, ဒီးနကဟိထီၣ်န့ၢ်ပှၤ ကျဲလၢတၢ်လၢပလိၣ်ဘၣ်သ့ၣ်တဖၣ်အဃိဒီး သးခုဒိၣ်မး. ဘၣ်ဆၣ်အါတက့ၢ် ပဃ့တၢ်ဝံၤပတဃုနၤဘၣ်, ပဃ့တၢ်ဝံၤပဃုတၢ်လၢအဂၤလီၤ. တၢ်အံၤမ့ၢ်တၢ်တဘၣ်နသးဒီးပတၢ်ဂံၢ်စၢ်ဘါစၢ်လၢပမၤကမၣ်ဘၣ်နၤထီဘိဒီးတဘိယူၢ်ဃီအဃိဒီး, ပျၢ်ကလီကွံာ်န့ၢ်ဘၣ်တၢ်ဂံၢ်စၢ်ဘါစၢ်တခါအံၤ, ဒီးတၢ်လၢပမၤကမၣ်ဘၣ်နၤလၢပတသ့ၣ်ညါအီၤသ့ၣ်တဖၣ်, ဝံသးစူၤဘိးဘၣ်က့ၤပှၤ, ဒီးတနံၤညါအံၤ နအဲၣ်ဒိးမၢတၢ်လီၢ်လၢပလဲၤဖဲလဲၣ်န့ၣ်မိၢ်ပှၤ, နအဲၣ်ဒိးမၢတၢ်လီၢ်လၢပအိၣ်ဖဲလဲၣ်န့ၣ်မိၢ်ပှၤ, ဒီးတနံၤညါအံၤ နအဲၣ်ဒိးမၢပကတိၤတၢ်မနုၤန့ၣ် ထၢနုာ်ဃာ်န့ၢ်ပှၤလၢပထးခိၣ်ဝံၤဒီး ပသုတကတိၤဘၣ်တၢ်ကတိၤသ့ၣ်တဖၣ်လၢအတမ့ၢ်လၢနမၢပကတိၤအီၤသ့ၣ်တဖၣ် ပအဲၣ်ဒိး ပသုတကတိၤဘၣ်တၢ်လၢပအဲၣ်ဒိးကတိၤတဂ့ၤ, ပသုတမၤဘၣ်တၢ်မၤလၢပအဲၣ်ဒိးမၤအီၤတဂ့ၤ, ဒီးပသုတဆိကမိၣ်ဘၣ်တၢ်လၢပအဲၣ်ဒိးဆိကမိၣ်အီၤတဂ့ၤအဂီၢ်, တနံၤညါအံၤ ပလိၣ်ဘၣ်နတၢ်မၤစၢၤအဒိၣ်ကတၢၢ်လီၤပၢ်ဧၢ, ဝံသးစူၤဒီးမၤစၢၤဘၣ်ပှၤတက့ၢ်. တနံၤညါအံၤ ပှၤဒီးတၢ်ဆူနအိၣ်လၢပဖိပလံၤ လၢအအိၣ်ဒီးတၢ်ကွၢ်ဆၢၣ်မဲာ် တၢ်အိၣ်ဖှိၣ်ဖိကိးနီၢ်ဂၤဒဲး, တၢ်အိၣ်ဖှိၣ်ဖိ မ့ၢ်ဒၣ်နဖိလီၤ. လၢနမဲာ်ညါန့ၣ် အိၣ်ဒၣ်ပှၤလၢတၢ်အိၣ်ဖှိၣ်ဖိဒီးတၢ်အိၣ်ဖှိၣ်အချၢလီၤ, ခံမံၤလီၤပၢ်ဧၢ. တနံၤညါအံၤ ပှၤလၢအအိၣ်တၢ်အိၣ်ဖှိၣ်အချၢနာ်က့ နအဲၣ်အီၤလီၤ. ပှၤလၢအအိၣ်လၢတၢ်အိၣ်ဖှိၣ်ကိးနာ်က့ နအဲၣ်အီၤလီၤ. နဖိနာ်က့ နအဲၣ်အီၤလီၤ. တၢ်ဒဲးဘးဖိနာ်က့ နအဲၣ်အီၤလီၤ. နတၢ်အဲၣ်အံၤမ့ၢ်တၢ်အဲၣ်လၢအဒိၣ်, နတၢ်အဲၣ်အံၤမ့ၢ်တၢ်အဲၣ်လၢအလၢပှဲၤဝဲလီၤ. ထဲဒ်တနံၤညါအံၤ တၢ်ကစီၣ်တဲပှၤအသိးလီၤ. ထဲပသ့ၣ်ညါနၤ, ထဲနကလုၢ်ကထါမ့ၢ်မၤတၢ်လၢပပူၤဒီး တၢ်ခဲလၢာ်အံၤလၢပှဲၤဝဲလံအဃိဒီး ပၢ်ဧၢ, လၢပပူၤ ပသုတအါထၢန့ၢ်တၢ်အဂုၤအဂၤလၢကမၤကမၣ်ဘၣ်နၤတဂ့ၤ. လၢပပူၤ မ်ပကထၢန့ၢ်နကလုၢ်ကထါဒ်သိးပသုတကမၤကမၣ်ဘၣ်ကစၢ်ဒီးပှၤဂၤတဂ့ၤအဂီၢ်, ပလိၣ်ဘၣ်နတၢ်မၤစၢၤအဒိၣ်ကတၢၢ်လၢမုၢ်ဂီၤနၣ်ရံၣ်လီၤ. လၢတနံၤညါအံၤ ပကလဲၤတၢ်အဂီၢ်န့ၣ် လၢပကိညါပူၤန့ၣ်ပၢ်ဧၢ, ပလိၣ်ဘၣ်နကလုၢ်ကထါလၢလၢပှဲၤပှဲၤလီၤ. မၤစၢၤဘၣ်ပှၤတက့ၢ်. ကတီၢ်နၣ်ရံၣ်ပၢ်ဧၢ, အဆိကတၢၢ်ပအဲၣ်ဒိးဃ့ကညး ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်လီၤပၢ်ဧၢ. တနံၤညါအံၤ တၢ်ဆူးတၢ်ဆါ အိၣ်ဝဲဒၣ်အမျိုးမျိုးလီၤ. ဖိသၣ်အိၣ်ဖျဲၣ်သီ တုၤလီၤလၢအနံၣ် 10 သ့ၣ်တဖၣ် လၢတၢ်ဆါဟံၣ်ကိးဖျၢၣ်ဒဲး တၢ်လီၢ်တအိၣ်ဘၣ်, လၢဟံၣ်စ့ၢ်ကီး ပနၢ်ဟူဘၣ်လီၤပၢ်ဧၢ. တနီၤနီၤထီၣ်တၢ်ဆါဟံၣ်နာ်က့ တဖျါလၢကိညၢ်ကဲၣ်ဆိးဘၣ်. တၢ်ဆါဒ်လဲၣ်မးပတသ့ၣ်ညါဘၣ်. ဒီးတနီၤနီၤတုၤဒၣ်လဲာ် ဘၣ်ဆီတလဲကွံာ်တၢ်သွံၣ်, ဘၣ်ထၢန့ၢ်တၢ်သွံၣ်, ဒီးတနီၤနီၤန့ၣ် ဘၣ်သါဝဲဒၣ် oxygen, သါဝဲဒၣ်လၢအကစၢ်ဒၣ်ဝဲတၢ်သါတသ့ဘၣ်. ဒီးကစၢ်ဧၢ, တၢ်လၢပကဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဝဲအံၤန့ၣ် တမ့ၢ်တၢ်ဘၣ်နသးဘၣ်, တမ့ၢ်စ့ၢ်ကီးတၢ်ဟဲလၢနအိၣ်ဘၣ်. ပနာ်ဝဲလၢလၢပှဲၤပှဲၤလီၤ. ဒီးနမ့ၢ်ကစၢ်လၢအကမၤဘျါက့ၤပှၤန့ၣ် ပနာ်ဝဲလၢလၢပှဲၤပှဲၤစ့ၢ်ကီးလီၤ. အဂ့ၢ်ဒ်အံၤ ကစၢ်သးဘိ, တမ့ၢ်လၢပဂ့ၤပဝါဒီးပဃ့ဘါထုကဖၣ်တၢ်အဃိဒီး တၢ်ခဲလၢာ်ကဲထီၣ်အသးဘၣ်. မ့ၢ်လၢနဂ့ၤနဝါဒီးနကမၤစၢၤပှၤလၢနတၢ်အၢၣ်လီၤအဃိဒီး တၢ်ကဲထီၣ်အသးဒီးပနာ်အီၤအဃိလီၤ. ဒီးတနံၤညါအံၤ ဖိဒံဖိသၣ်ကိးနီၢ်ဂၤဒဲးလၢတၢ်ဆူးတၢ်ဆါ လၢအကျါဒိၣ်ဒိၣ်မုၢ်မုၢ် လၢတနံၤညါအံၤ ဘၣ်တၢ်ပာ်ဖျါလၢအမ့ၢ်ဝဲဒၣ်ပလံၤဖိ နတၢ်ထုဝဲဘၣ်သါစ့ၢ်ကီးလၢ oxygen လီၤပၢ်ဧၢ, ဒ်လဲၣ်ဒ်လဲၣ်လၢကစၢ်သးဘိ, တၢ်ခဲလၢာ်အံၤ ပအးလီၤလၢနစု, ပအးလီၤလၢနစုပူၤအဃိန့ၣ် ပသးခုလီၤ. ပအးလီၤဘၣ်လၢနစုပူၤလံအဃိန့ၣ် ပသးမံပှဲၤလီၤ. အဂ့ၢ်ဒ်အံၤ, ပအးလီၤဘၣ်လၢ ပှၤလၢအမၤတၢ်သ့ခဲလၢာ်တဂၤစုပူၤလံအဃိဒီး တၢ်ဂ့ၢ်ကီတအိၣ်ဒီးပှၤနီတမံၤလၢၤဘၣ်. ဒ်န့ၣ်အသိး ဘၣ်ဆူးဘၣ်ဆါလၢသူၣ်ဘီၣ်သးစၢ်သ့ၣ်တဖၣ် သူၣ်ဘီၣ်သးစၢ်သ့ၣ်တဖၣ်အံၤန့ၣ် တမ့ၢ်ထဲလၢနီၢ်ခိတၢ်ဆါဘၣ်, အိၣ်စ့ၢ်ကီးဒီးသးအတၢ်ဆါသ့ၣ်တဖၣ်, ခီဖျိလၢတၢ်ကွၢ်ဆၢၣ်မဲာ်, ခီဖျိလၢတၢ်ဆီၣ်သနံး, ခီဖျိလၢတဖံးလိမၤဒိးဘၣ်တၢ်, ဒီးအတၢ်အိၣ်မူခါဆူညါ မၤအသးဒ်သိးကွၢ်ဝဲတဖျါလၢၤဘၣ်. ဘၣ်ဆၣ်သနာ်က့ဒီးကစၢ်သးဘိ နတတဲပှၤလၢတလိၣ်ပကွၢ်တၢ်ဖျါဘၣ်, လိၣ်ဒၣ်ပကပိာ်နခံလီၤ. နကလဲၤန့ၢ်ပှၤလၢပမဲာ်ညါလီၤ. အဃိသတးဒီး ပဖိသူၣ်ဘီၣ်သးစၢ် လၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလၢနီၢ်ခိသ့ၣ်တဖၣ်မ့ၢ်ဂ့ၤ, လၢသူၣ်သးအတၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, လၢသးသမူအတၢ်နာ်နၤတဒိၣ်တုာ်ခိၣ်ပှဲၤဝဲအပူၤသ့ၣ်တဖၣ်မ့ၢ်ဂ့ၤ, တနံၤညါအံၤ မ်ကမ့ၢ်ဒၣ်ဝဲဖိလၢပိာ်ကစၢ်အခံ ဒီးအတၢ်အိၣ်မူခါဆူညါန့ၣ် ကစၢ်ကဆှၢအီၤ, ကဒိးအးလီၤအသး, ကဒိးပၢဆှၢအသးလၢလၢပှဲၤပှဲၤလၢကစၢ်အစုပူၤ, ဒီးကဒိးန့ၢ်ဘၣ်က့ၤဝဲဒၣ် တၢ်သူၣ်မံသးမုာ်အလၢပှဲၤ, ခီဖျိလၢအပိာ်နခံအဃိဒီး ကမၤန့ၢ်က့ၤတၢ်ဆှၢလၢအဂ့ၤ. တနံၤညါအံၤပၢ်ဧၢ, ပှၤမၤလီၤဂာ်အသးဒ်သိးနၤ ဒီးဟဲကွဲဝဲဒၣ်နဖိနလံၤသးစၢ်သ့ၣ်တဖၣ်, ဒီးတဆှၢဝဲဆူနပူၤဘၣ်, ဆှၢဝဲဆူတၢ်လီၢ်လၢတၢ်ကီတၢ်ခဲလီၤ. တဟဲဝဲဒ်က့ၢ်ဂီၤလၢပကွၢ်အီၤတဂ့ၤတဃံလၤဘၣ်. မၤလီၤအဲၣ်သးဒ်သိးနကလူးလၢအဃံလၤဒီးဟဲကွဲန့ၢ်လွဲန့ၢ် ပဖိသူၣ်ဘီၣ်သးစၢ်သ့ၣ်တဖၣ်လၢ နဂၢၢ်အပူၤ, နတၢ်အိၣ်ဖှိၣ်အပူၤ, နထံၣ်နသ့ၣ်ညါန့ၣ်လီၤကစၢ်သးဘိ. အဃိသတးဒီး နဟ့ၣ်ဃာ်ပှၤနကလုၢ်ကထါသ့ၣ်တဖၣ် ဒ်သိးပသုတပိာ်ကမၣ်ဘၣ် ကစၢ်ခရံာ် ပှၤလၢအပာ်မၤသးဒ်သိးကစၢ်ခရံာ်အခံတဂ့ၤ. တဘျီတဘျီ သူၣ်ဘီၣ်သးစၢ်သ့ၣ်တဖၣ် ဆိကမိၣ်ဝဲဒၣ်သးပိာ်ကစၢ်ခရံာ်အခံလီၤ. ဘၣ်ဆၣ်ပှၤလၢအပိာ်ဝဲအခံန့ၣ် တမ့ၢ်ခရံာ်နီၢ်နီၢ်ဘၣ်. မ့ၢ်ဝဲဒၣ်တၢ်မၤလီၤဂာ်အသးဒ်သိးခရံာ်ဒီး အဝဲသ့ၣ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. တနံၤညါအံၤ ပမ့ၢ်ပိာ်ခရံာ်နီၢ်နီၢ်အခံ အဝဲန့ၣ်န့ၣ်မ့ၢ်ဝဲဒၣ်ခရံာ်လၢအနၢ်ဟူပကလုၢ် ဒီးသ့ၣ်ညါပှၤ သ့ၣ်ညါပမံၤ. အဃိသတးဒီးတနံၤညါအံၤ မၤစၢၤဘၣ်ပဖိသူၣ်ဘီၣ်သးစၢ် လၢအအိၣ်ဒီးတၢ်ကွၢ်ဆၢၣ်မဲာ်လၢသူၣ်သးအတၢ်ဆါ လၢအပိာ်ကမၣ်ဘၣ်ခရံာ်လၢအတမ့ၢ်ခရံာ်နီၢ်နီၢ်အခံသ့ၣ်တဖၣ်, ဒီးလၢအိၣ်ဒီးနီၢ်ခိတၢ်ဆူးတၢ်ဆါသ့ၣ်တဖၣ်, ပၢ်ဧၢ, ပဘၣ်က့ၤအဝဲလဲၤတၢ်ဒီးအီၤ မ့ၢ်ပတၢ်သ့ၣ်နီၣ်ဘၣ်လၢတၢ်ထုကဖၣ်အဒိၣ်ကတၢၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး တၢ်သးခုကစီၣ်ခိၣ်နၢ်သ့ၣ်တဖၣ်, ကဆှၢဖိလံၤသ့ၣ်တဖၣ်လၢကျဲလၢအဘၣ်လၢကစၢ်ယွၤကလုၢ်ကထါလၢအတၢ်မ့ၢ်တၢ်, ပၢ်ဧၢ, ဆိၣ်ဂ့ၤဆိၣ်ဝါဖှူအီၤ သိၣ်လိနဲၣ်လိအီၤစ့ၢ်ကီးန့ၣ်တက့ၢ်. ဒီးပအိၣ်သ့ၣ်နီၣ်ဘၣ်သူၣ်ပှၢ်သးပှၢ်သ့ၣ်တဖၣ်လီၤ ပၢ်ဧၢ. တနံၤညါအံၤ အိၣ်ဒီးတၢ်ဆူးတၢ်ဆါအါမံၤလီၤ. ပၢ်ဧၢ, တၢ်ဆူးတၢ်ဆါအဆံးဆံးဖိဒီးအိၣ်လီၤ. တၢ်ဆူးတၢ်ဆါအဒိၣ်ဒီးအိၣ်လီၤ. တနီၤနီၤဒီးပနၢ်ဟူဘၣ်လၢထဲအဝဲတဂၤကိညါပူၤလီၤ. တၢ်ဆူးတၢ်ဆါအိၣ်အကလုာ်အကလုာ်လီၤ ကစၢ်သးဘိ. တၢ်ဆူးတၢ်ဆါဆီၣ်သနံးအီၤ, ဘၣ်ဝံဃာ်ဝဲဒၣ်တၢ်ဆူးတၢ်ဆါအတၢ်ဘိၣ်အီၤတဘိ, ဒီးလၢကကူစါယါဘျါအဂီၢ်ကျိၣ်စ့အတၢ်ကိၢ်တၢ်ဂီၤတၢ်အဘိၣ်အီၤဒီးတဘိ, အိၣ်ဒီးတၢ်ဆိၣ်အၢ တၢ်ဖံးအီၣ်မၤအီၣ်တဘၣ်လီၢ်ဘၣ်စးအတၢ်ဘိၣ်သ့ၣ်တဖၣ်အီၤတဘိ, ဒီးတဘျီဃီသူၣ်အ့န့သးအ့န့ သးလၢအအဲၣ်ဒိးထီဒါကစၢ်လၢအတ့လီၤအီၤအတၢ်ဘိၣ်ဖးဒိၣ်တဘိ ဒီးတကတၢၢ်ဒံးဘၣ်, ယွၤအတၢ်သူၣ်ထီၣ်သးထီၣ်အတၢ်ဘိၣ်ဖးဒိၣ်လၢ ခီဖျိလၢအဝံဃာ်တၢ် ယတဲနၤပာ်လီၤကွံာ်ဟ့ၣ်ယၤ ဒုးဝံယၤ, လၢပတဒုးဝံအီၤဘၣ်ဒီးပအဲၣ်ဒိးဝံ, ပၢ်ဧၢ, တၢ်ဒ်သိးအံၤသ့ၣ်တဖၣ် တနံၤညါအံၤပထိၣ်ကစၢ်လီၤပသးလၢနခီၣ်ထံးမဲာ်ညါ, ပအးလီၤပသးလၢလၢဆ့ဆ့လီၤ. ပဒုးဝံနၤလံပၢ်ဧၢ, ဒ်န့ၣ်အသိး တနံၤညါအံၤ ယွၤပှၤဂီၢ်မုၢ်သူၣ်က့သးပှၢ် လၢအအိၣ်ဒီးတၢ်ကွၢ်ဆၢၣ်မဲာ်လၢတၢ်ဆူးတၢ်ဆါ အကလုာ်ကလုာ်ဒ်လဲၣ်မ့ၢ်ဂ့ၤ, လၢအအိၣ်ဒီးတၢ်ကွၢ်ဆၢၣ်မဲာ်လၢဒ့ၣ်ကိၣ်ကမၢ်အိၣ်ဒီးကျိၣ်စ့တၢ်ကီတၢ်ခဲဒ်လဲၣ်ဒ်လဲၣ်မ့ၢ်ဂ့ၤ, လၢအအိၣ်ဒီးတၢ်ကီတၢ်ခဲလၢတၢ်ဖံးအီၣ်မၤအီၣ်တဘၣ်လီၢ်ဘၣ်စး သ့ၣ်လီၤသ့ကျဲ, ဘၣ်ဟးအိၣ်တမှံၤ ဘၣ်သ့ၣ်လီၤသ့ကျဲသ့ၣ်တဖၣ်စ့ၢ်ကီး တၢ်ဘိၣ်တၢ်စၢၤဒ်သိးအံၤသ့ၣ်တဖၣ် ကစၢ်ဧၢ, တနံၤညါအံၤ နမ့ၢ်ကစၢ်လၢအဟဲအိၣ်လၢပပူၤလၢကဝံန့ၢ်ပှၤ တၢ်သ့ၣ်တဖၣ်အံၤခဲလၢာ်လီၤ. နတအိၣ်ယံၤဒီးပှၤဘၣ်, နအိၣ်ဘူးဘူးဖိလၢနသးဝံန့ၢ်ပှၤလီၤ. လိၣ်ဒၣ်ထဲတမံၤလၢပကဒုးဝံနၤလီၤပၢ်ဧၢ, လၢပဒုးဝံ ပတအဲၣ်ဒိးဒုးဝံနၤ ပအဲၣ်ဒိးဝံအဂီၢ်န့ၣ် တၢ်မၤတံာ်တာ်သးတဖျၢၣ်အံၤစ့ၢ်ကီး တြူာ်ကွံာ်ဒီးမၤဟါမၢ်ကွံာ်စ့ၢ်ကီးန့ၣ်တက့ၢ်. အဝဲအံၤမ့ၢ်ပလိၣ်ဘၣ်တၢ်ဒီးကွၢ်ထီၣ်တၢ်ဆူနအိၣ်လီၤကစၢ်သးဘိ ဒ်န့ၣ်အသိးလီၤ. တနံၤညါအံၤ ဒီပုၢ်ဝဲၢ်လၢအအိၣ်ဖျဲၣ်ဆၢက့ၤလၢလါ August သ့ၣ်တဖၣ်အိၣ်ဝဲဒၣ်အါမး, ဒီးလၢတနံၤညါအံၤ နံၣ်အိၣ်ဖျဲၣ်ဆၢက့ၤလၢအပာ်ဖျါထီၣ်ဝဲဒၣ်မုၢ်ကပြုၢ်ဝါ, ဒီးတမ့ၢ်ထဲမုၢ်ကပြုၢ်ဝါတဂၤစ့ၢ်ကီးဘၣ်, ကအိၣ်ဝဲဒၣ်အါဂၤလၢတနံၤညါအံၤ အိၣ်ဒီးနံၣ်အိၣ်ဖျဲၣ်ဆၢက့ၤလီၤပၢ်ဧၢ. မုၢ်နံၤ နံၣ်အိၣ်ဖျဲၣ်ဆၢက့ၤဝဲအံၤန့ၣ် မ့ၢ်လၢနကတဲာ်ကတီၤဘၣ်စၢၤအီၤလၢ တချုးလၢအအိၣ်ထီၣ်ဒံးဘၣ်အခါ, တချုးလၢနတ့လီၤမူခိၣ်ဟီၣ်ခိၣ်ခါဒၣ်လဲာ် လၢနလံာ်အပူၤန့ၣ် မုၢ်ကပြုၢ်ဝါအံၤ တနံၤညါအံၤကဘၣ်ပှဲၤထီၣ်ဝဲဒၣ် 15 နံၣ်န့ၣ် နတၢ်တိာ်ပာ်အိၣ်ဝဲဒၣ်လၢလၢပှဲၤပှဲၤလံအဃိဒီး ပၢ်ဧၢ, ပအးလီၤက့ၤဖိမုၣ်တဂၤအံၤလီၤ. ဖိမုၣ်တဂၤအံၤလၢအတၢ်ဒိၣ်ထီၣ်ခါဆူညါန့ၣ်ပၢ်ဧၢ, မ့တမ့ၢ်လၢအသ့ၣ်ညါနၤ ဒီးမ့တမ့ၢ်လၢအဖီၣ်နခံဒီး တၢ်ကီတၢ်ခဲသ့ၣ်တဖၣ်ကအိၣ်ဒီးဝးတရံးလီၤ. အဃိတၢ်လၢပအဲၣ်ဒိးဃ့တၢ်လၢဖိမုၣ်လၢအပှဲၤဒီးနံၣ်အိၣ်ဖျဲၣ်ဆၢက့ၤ တမ့ၢ်ထဲအဝဲတဂၤဘၣ်ဒီး ပှၤကိးဂၤဒဲးလၢတနံၤညါအံၤအိၣ်ဒီးနံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ်န့ၣ် မ့ၢ်ဝဲဒၣ် ကမ့ၢ်ဝဲဒၣ်ဖိသ့ၣ်တဖၣ်လၢ သ့ၣ်ညါကစၢ်အတၢ်မ့ၢ်တၢ် ကစၢ်အမ့ၢ်အတီ ဒီးပိာ်ကစၢ်အခံနီၢ်နီၢ်, ဒီးအတၢ်ဝံတၢ်ယိးသ့ၣ်တဖၣ်အံၤ ကမၢဝဲဒၣ်ကစၢ်ဝံန့ၢ်အီၤ, ဒီးကဝံကစၢ်ကထူၣ်စုညါ, ဒီးညိကွံာ်တၢ်ဘၣ်အသးဒီးပိာ်ကစၢ်ခရံာ်အခံဒီး ကမၤန့ၢ်တၢ်လၢတၢ်ပှဲၤဒီးတၢ်သူၣ်မံသးမုာ်လၢတၢ်အိၣ်မူဒၣ်ဝဲအပူၤအံၤ, မ့ၢ်ပသ့ၣ်နီၣ်ဘၣ်ပှၤလၢအအိၣ်ဒီးနံၣ်အိၣ်ဖျဲၣ်ဆၢက့ၤလၢတနံၤညါအံၤကိးဂၤဒဲးစ့ၢ်ကီးန့ၣ်လီၤ. ဒီးတနီၤစ့ၢ်ကီးတနံၤညါအံၤ ကအိၣ်စ့ၢ်ကီးဒီးနံၣ်လၢဘၣ်ကွၢ်ဆၢၣ်မဲာ်တၢ်ဘၣ်မိၣ်ဘၣ်မးသ့ၣ်တဖၣ်လီၤ. ပၢ်ဧၢ, တၢ်ခဲလၢာ်အံၤနထံၣ်နသ့ၣ်ညါန့ၣ်ခဲလၢာ် ပာ်လီၤလၢနစုပူၤလီၤ. တၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်ဒီး နမ့ၢ်ကစၢ်လၢအတမၤကမၣ်တၢ်လၢပလိၤနီတဂၤဘၣ်. နမၤတၢ်န့ၣ် တကမၣ်ဝဲဒၣ်နီတဘျီဒီးနီတခါဒီးနီတမံၤဘၣ်ပၢ်. တၢ်လၢနကတဲာ်ကတီၤန့ၣ်မ့ၢ်ဝဲဒၣ်တၢ်အဘၣ်ခဲလၢာ်လီၤ. ဘၣ်ဆၣ်သနာ်က့ဒီး တၢ်လၢပဘၣ်ကွၢ်ဆၢၣ်မဲာ်အီၤအံၤ မ့ၢ်အီၤတၢ်တခါလၢ နကတဲာ်ကတီၤဧါ, မ့တမ့ၢ်ဘၣ်ဒီး မ့ၢ်တၢ်တခါလၢပလူၤဖဲပသးမၤဖဲပသးအဃိဒီး ပဘၣ်ကွၢ်ဆၢၣ်မဲာ်ဧါဒုး, အလီၢ်အိၣ်ဒိၣ်မးလၢပဘၣ်က့ၤဆှီလီၤကွၢ်က့ၤဒီး ကွၢ်ကဒါက့ၤပတၢ်အိၣ်မူလ့ၤတုၤလ့ၤတီၤ, ဒီးပကအိၣ်ဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်ဒီးဃၣ်သးဆူကစၢ်အအိၣ်န့ၣ်လီၤ. ဒီးဒီပုၢ်ဝဲၢ်လၢအဘၣ်ကွၢ်ဆၢၣ်မဲာ် နံၣ်လၢတၢ်ကီတၢ်ခဲတၢ်ဘၣ်မိၣ်ဘၣ်မးသ့ၣ်တဖၣ် ဟ့ၣ်ဂံၢ်ဟ့ၣ်ဘါဘၣ်က့ၤအီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလၢလါတဘ့ၣ်အံၤဒီးနံၣ်တသီအံၤအပူၤ တနီၤဒီးကအိၣ်ဝဲစ့ၢ်ကီးလၢ တၢ်တ့တၢ်ဖျီပှဲၤထီၣ်အနံၣ်သ့ၣ်တဖၣ်မ့ၢ်ဂ့ၤ, အဒိးန့ၢ်ဘၣ်တၢ်မၤအသီအပှဲၤထီၣ်မုၢ်နံၤသ့ၣ်တဖၣ်မ့ၢ်ဂ့ၤ, အမၤဘၣ်ကစၢ်ယွၤအတၢ်ဖံးတၢ်မၤ ဆၢလီၤဆၢကျဲ ပှဲၤနံၣ်ပှဲၤသီပှဲၤလါသ့ၣ်တဖၣ်မ့ၢ်ဂ့ၤ ကအိၣ်ဝဲဒၣ်အါမံၤအါမံၤအါကလုာ်လီၤပၢ်ဧၢ. တဂၤလၢအလီၢ်ဒၣ်ဝဲလၢအသနၢၣ်ဒၣ်ဝဲအပူၤ တနံၤညါအံၤ ပဒိးအးလီၤက့ၤလၢကစၢ်စုပူၤလီၤပၢ်ဧၢ. ပှၤလၢအသးခုလၢတနံၤညါအံၤ ဆၢကတီၢ်နၣ်ရံၣ်ခဲအံၤအိၣ်အသိး, ပှၤလၢအသးအုးဒိၣ်မးလၢတနံၤညါအံၤ ဆၢကတီၢ်နၣ်ရံၣ်ခဲအံၤအိၣ်လီၤ. နၣ်ရံၣ်ခဲအံၤ နဖိတနီၤနီၤအတၢ်အီၣ်အါတလၢတုၤဒၣ်လဲာ် အီၣ်ဝဲတလၢာ်ဒီးဘၣ်တၢၢ်ကွံာ်ဝဲအိၣ်အသိးဒီး, နဖိတနီၤနီၤ ဆၢကတီၢ်နၣ်ရံၣ်ခဲအံၤ ဟၢဖၢသးဝံၤဒီးကဘၣ်အီၣ်တၢ်မနုၤလဲၣ်န့ၣ်, တၢ်အီၣ်မနုၤမးတအိၣ်သ့ၣ်တဖၣ်စ့ၢ်ကီးအိၣ်ဝဲလီၤ. နၣ်ရံၣ်ပဖိလၢအမံဘၣ်လၢဟံၣ်မူၤကီၢ်ပၢၤ, မံတပၢၢ်ထီၣ်ဒံးဘၣ်အိၣ်ဝဲဒၣ်အသိး, အိၣ်မုာ်ဆိးပၢၤသ့ၣ်တဖၣ်အိၣ်ဝဲဒၣ်အသိးဒီး, နၣ်ရံၣ်အံၤ နဖိတနီၤနီၤဒုး ဘၣ်ဃ့ၢ်ဝဲဒၣ်လၢတၢ်စူၤကျါ, ကပံာ်ကျါ, မျိာ်သၣ်သ့ၣ်တဖၣ်တီၢ်, ကျိသၣ်သ့ၣ်တဖၣ်လဲၤလၢအကပိာ်ကပၤလီၤ. တၢ်သံကွၢ်သံဒိး ဒီးတၢ်တြီအတၢ်လဲၤအကျဲသ့ၣ်တဖၣ်စ့ၢ်ကီး အိၣ်ဒီးလၢအတၢ်ကွၢ်ဆၢၣ်မဲာ်လၢသးသမူအတၢ်လဲၤအပူၤလီၤပၢ်ဧၢ. ပအိၣ်သ့ၣ်နီၣ်ဘၣ်လၢတၢ်ထုကဖၣ်လီၤ. တၢ်ဂၤပမၤတၢ်မနုၤမးတသ့ဘၣ်. တၢ်ထုကဖၣ်အံၤမ့ၢ်တၢ်အလၢပှဲၤလီၤ. တၢ်ထုကဖၣ်ဝဲအံၤန့ၣ်မ့ၢ်တၢ်အဂ့ၤကတၢၢ်လီၤ. ဒီးတၢ်ထုကဖၣ်အံၤ နကမၤစၢၤ နကတဲာ်ကတီၤတၢ်မၤစၢၤ လၢတနံၤညါအံၤ တဘျီတဘျီ ပဝဲပမုၢ်လၢ်ဒၣ် တၢ်လၢပှၤအဂၤတကလုာ်လၢကမၤစၢၤပှၤ ဘၣ်ဆၣ်တနံၤညါအံၤ ဒ်နကလုၢ်ကထါတဲပှၤအသိး, နကမၤစၢၤပှၤလၢ ပှၤလၢပတဆိကမိၣ်လၢအကမၤစၢၤပှၤသ့ၣ်တဖၣ်လီၤ. အဃိဒီး ဖဲပှၤလၢ ပတဆိကမိၣ်လၢ အကမၤစၢၤပှၤသ့ၣ်တဖၣ် ဟဲမၤစၢၤပှၤအခါဒီး ပသုတပာ်ထီၣ်ထီပသး, ပသုတဆိကမိၣ်ကမၤတၢ်လၢ တမ့ၢ်အဟဲမၤစၢၤပှၤဘၣ်, မ့ၢ်တၢ်လၢကဟဲမၤဟးဂီၤပှၤ, တၢ်ဒ်သိးအံၤသ့ၣ်တဖၣ်စ့ၢ်ကီး ပကအိၣ်ဒီး သးလၢအသ့ပဲာ်ဖးနီၤဖး တၢ်အမ့ၢ်ဒီးတၢ်အတမ့ၢ်ကသ့ဝဲဒၣ်အဂီၢ်, ပၢ်ဧၢ, မၤစၢၤဘၣ် ယွၤပှၤဂီၢ်မုၢ်လၢအဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဒ်သိးအံၤကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးတနံၤညါအံၤပၢ်ဧၢ, ဒီပုၢ်ဝဲၢ်လၢအပာ်ဖှိၣ်လိာ်သကိးသးလၢ အဃုနၢ်ဟူကစၢ်ယွၤအကလုၢ်ကထါ လၢသရိာ်စိမိအပူၤသ့ၣ်တဖၣ် အိၣ်ဝဲအါမးလီၤ. ဖိဒံဖိသၣ်ဒီးအိၣ်, သူၣ်က့သးပှၢ်ဒီးအိၣ်လီၤ. တဂၤလၢအလီၢ်ဒၣ်ဝဲလၢအသနၢၣ်ဒၣ်ဝဲ မ့ၢ်လၢတနံၤညါအံၤ မ့ၢ်တနၢ်ဟူဘၣ်ကစၢ်ယွၤအကလုၢ်ကထါဒီး အိၣ်ဝဲတမုာ် အိၣ်ဝဲတလၤ မၤသးဒ်သိးတၢ်တလၢပှဲၤဘၣ်ဒီးအီၤအဃိဒီး တနံၤညါအံၤ ဟဲဒီးဒိကနၣ်ကစၢ်ယွၤအကလုၢ်ကထါ ဆိၣ်ဂ့ၤဆိၣ်ဝါဝဲသ့ၣ်ကိးဂၤဒဲးတက့ၢ်. ဒ်န့ၣ်အသိးပဒီပုၢ်ဝဲၢ်လၢတအိၣ်လၢ သရိာ်တဖျၢၣ်အံၤအပူၤဘၣ်ဆၣ်သနာ်က့ဒီး တၢ်လီၢ်အါပူၤအိၣ်ဝဲ ဒီးဒိကနၣ်ကစၢ်ယွၤအကလုၢ်ကထါ, ဒိကနၣ်တၢ်ထုကဖၣ်, ဒိးအးလီၤသးလၢကစၢ်အစုပူၤသ့ၣ်တဖၣ်အိၣ်ဝဲအါမးလီၤ. တနီၤကအိၣ်ဝဲဒၣ်လၢထံကီၢ်တဘ့ၣ်အံၤအပူၤ, ဒီးတနီၤကအိၣ်လၢထံဆၢကီၢ်ဆၢ, ဒီးတနီၤကအိၣ်လၢထံကီၢ်အဂုၤအဂၤသ့ၣ်တဖၣ်လီၤ. ဘၣ်ဆၣ်ဒ်လဲၣ်ဒ်လဲၣ် မ့ၢ်ဒၣ်ပဒိကနၣ်တၢ်တမံၤဃီ, ဒီးပဒိကနၣ်ကစၢ်ယွၤအကလုၢ်ကထါတခါဃီလီၤ. ပမ့မ့ၢ်ပှၤလၢအဘါထီၣ်ကစၢ်ယွၤလၢအတ့လီၤပှၤကိးဂၤဒဲးန့ၣ်, တၢ်အိၣ်ဖှိၣ်ဖဲလဲၣ်တဖု တၢ်လီၢ်ဖဲလဲၣ်တတီၤ, တၢ်လၢပကွၢ်တၢ်ဆူကစၢ်အအိၣ်န့ၣ်မ့ၢ်ဒၣ်တၢ်တမံၤဃီလီၤ. မ်ပသုတမ့ၢ်ပှၤသ့ၣ်တဖၣ်လၢဘါတၢ်သူၣ်ထီၣ်, ဒီးပသုတမ့ၢ်ပှၤသ့ၣ်တဖၣ်လၢဘါနတၢ်ဘၣ်တ့သရၣ်သမါသ့ၣ်တဖၣ်တဂ့ၤ. မ်ပကမ့ၢ်ပှၤသ့ၣ်တဖၣ်လၢအဘါထီၣ်ဒၣ်နၤ, နမ့ၢ်ကစၢ်လၢအတၢ်မ့ၢ်တၢ် လၢပကဘၣ်ဘါနၤ, နတ့လီၤပှၤဒ်သိးပကဘၣ်ဘါနၤအဃိဒီး ပကမ့ၢ်ဖိသ့ၣ်တဖၣ်လၢဘါထီၣ်ဒၣ်နၤလီၤ. ပသုတဘါဘၣ်တၢ်အဂၤ ပသုတဘါကမၣ်ဘၣ်တၢ်အဂုၤအဂၤတဂ့ၤအဂီၢ်, တနံၤညါအံၤသိၣ်ပှၤ, ဆိၣ်ဂ့ၤဆိၣ်ဝါ, ဆှၢပှၤစ့ၢ်ကီးန့ၣ်တက့ၢ်. ဒီပုၢ်ဒီးဒီပုၢ်ဝဲၢ် တနီၤလၢတနံၤညါအံၤ ဘါတၢ်ဘူၣ်သကိးဘါသကိးတၢ်ဝံၤဒီးကနုာ်လီၤဆူ အတၢ်ဖံးတၢ်မၤလီၤ. တနီၤကမ့ၢ်ဝဲဒၣ်လၢပဒိၣ်အတၢ်ဖံးတၢ်မၤ, ဒီးတနီၤစ့ၢ်ကီး အိၣ်ဝဲဒၣ်လၢအကစၢ်ဒၣ်ဝဲအတၢ်ဖံးတၢ်မၤ, အိၣ်ဝဲဒၣ်တၢ်မၤအါမံၤလီၤ. ဆီၣ်ပရၢအတၢ်မၤ, အိၣ်လၢစံာ်ပူၤကွဲၤပူၤအတၢ်မၤ, ဒီးမၤသ့ၣ်မၤကဆှီအတၢ်မၤ, ဒီးတနီၤကအိၣ်ဝဲဒၣ်လၢကဘၣ်လဲၤတၢ်က့ၤတၢ်, တနီၤကအိၣ်ဝဲဒၣ်လၢကဘၣ်လဲၤမၤစၢၤတၢ်, တနီၤအိၣ်ဝဲဒၣ်လၢကဘၣ်လဲၤဟံးတၢ်မၤစၢၤ, တၢ်ခဲလၢာ်အံၤပာ်လီၤလၢနစုပူၤလီၤ. တမ့ၢ်လၢပဟဲပာ်ဖျါထီၣ်ပသးဖိလၢနမဲာ်ညါဝံၤဒီး ပကက့ၤဒ်တၢ်ဘၣ်ပသးဘၣ်. တနံၤညါအံၤပဟဲပာ်ဖျါထီၣ်ပသးလၢနအိၣ်န့ၣ်, ဒီတနံၤညါပအဲၣ်ဒိးလဲၤတၢ်ဒီးနၤအဃိလီၤကစၢ်သးဘိ. ဒီတနံၤညါပလိၣ်ဘၣ်နၤအဃိလီၤ. ဒီတနံၤညါအံၤလဲၤတၢ်လၢပမဲာ်ညါတက့ၢ်, ပကပိာ်နခံလီၤ. မ့ၢ်ဝဲဒၣ်လၢသးဒ်သိးန့ၣ်တဖျၢၣ်ဃီအပူၤအဃိဒီး ပဟဲပာ်ဖှိၣ်ထီၣ်ပသး, ပာ်ဖျါထီၣ်ပသးလၢနမဲာ်ညါဒီး ပကစးထီၣ်တၢ်ဒီးပလဲၤတၢ်ဒီးနၤလီၤ. တမ့ၢ်လၢပတဲနၤလၢ ဂီၤလၢအဂ့ၤလီၤပကစၢ်ဧၢ, ဝံၤဒီးပကလီၤဖးဘၣ်. တနံၤညါအံၤပတဲနၤ ဂီၤလၢအဂ့ၤလီၤပကစၢ်ဧၢ, ဝံၤဒီး တုၤလၢပမံဘၣ်ပသးတစု ပကလဲၤတၢ်ဒီးနၤလီၤ. ဒီတနံၤညါ ပကမ့ၢ်ဖိသ့ၣ်တဖၣ်လၢစံးဘျုးစံးထီၣ်ပတြၢၤ ကစၢ်ဘျုးလၢအဘၣ်ပှၤလၢတၢ်ဂ့ၢ်ဒ်လဲၣ်အံၤဒ်လဲၣ်အံၤအဖီခိၣ်, ဒီးပကမ့ၢ်နဖိသ့ၣ်တဖၣ်လၢထီဘိ ပှၤကထံၣ်နၤလၢပတၢ်အိၣ်မူပူၤကသ့အဂီၢ်, မ့တမ့ၢ်လၢ နအိၣ်လၢပပူၤဒီးမၤတၢ်ဒီးပမၤတသ့ဘၣ်. အဃိဒီးပဟ့ၣ်နၤတၢ်ခွဲးတၢ်ယာ်, ပပျဲနၤလၢလၢပှဲၤပှဲၤလီၤ. မၤတၢ်လၢပပူၤ ဒ်သိးပှၤကထံၣ်ဘၣ်နၤတက့ၢ်. နတ့လီၤပှၤဒ်နက့ၢ်နဂီၤလီၤ. ပှၤထံၣ်နၤတသ့ဘၣ်. ဘၣ်ဆၣ်သနာ်က့ဒီး နတ့လီၤပှၤဒ်နက့ၢ်နဂီၤလၢနအိၣ်လၢပပူၤအဃိဒီး က့ၤဂီၤဝဲအံၤန့ၣ်မ့ၢ်ဝဲဒၣ်က့ၤဂီၤလၢအလီၤဂာ်ဒီးနၤသ့ၣ်တဖၣ်လီၤ. အဃိသတးဒီး ပသုတကတိၤဆါဘၣ်က့ၤဂီၤလၢအမ့ၢ်နက့ၢ်နဂီၤသ့ၣ်တဖၣ်တဂ့ၤ. ပသုတဆိကမိၣ်ကူၣ်အၢကူၣ်သီဘၣ်က့ၤဂီၤလၢနက့ၢ်နဂီၤသ့ၣ်တဖၣ်တဂ့ၤအဂီၢ်, တနံၤညါအံၤပလိၣ်ဘၣ်နတၢ်မၤစၢၤအဒိၣ်ကတၢၢ်လီၤ. ပၢပၢပၢဆှၢဘၣ်တက့ၢ်. တနံၤညါအံၤမ်ပကအိၣ်သကိးလၢနအိၣ်တခီပၤကိးဂၤဒဲးဒီး ပကကွၢ်တၢ်ဒ်သိးနကွၢ်တၢ်တက့ၢ်ပၢ်ဧၢ. မၤစၢၤဘၣ်ပှၤဒီး မိၢ်ဃီပှၤ, နမိၢ်ပှၤပဟဲမုာ်တမုာ်ဒီး တွံၢ်ပှၤတုၤလၢပဟဲလၢ ပကအိၣ်လၢနၤ, ပကအိၣ်သကိးလၢနၤဒီး ပကကွၢ်တၢ်ဒီးနၤတပာ်ဃီတက့ၢ်, မၤစၢၤပှၤတက့ၢ်ပၢ်ဧၢ. ပကကွၢ်တၢ်ဒ်သိးနၤဒီး ပသုတထံၣ်တၢ်ထီဒါ လၢနအိၣ်အဘၣ်ခီပၤတဂ့ၤအဂီၢ် ပလိၣ်ဘၣ်နတၢ်မၤစၢၤလီၤ. အဂ့ၢ်ဒ်အံၤ, တၢ်ဝဲန့ၣ်မ့ၢ်တၢ်လီၤဘၣ်ယိၣ်လၢပတၢ်အိၣ်မူအပူၤဒိၣ်မးလီၤ. အဃိဒီးတနံၤညါအံၤ လၢနတၢ်ကတဲာ်ကတီၤ ပှၤဟီၣ်ခိၣ်ဖိလၢနတ့လီၤအီၤကိးဂၤဒဲးသ့ၣ်တဖၣ် လၢတနံၤညါအံၤအပူၤ နအဲၣ်ဒိးမၢအထံၣ်တၢ်ဒ်လဲၣ်န့ၣ် ဒ်နအဲၣ်ဒိးမၢအထံၣ်တၢ်အသိး ပကထံၣ်တၢ်ကသ့အဂီၢ် မၤစၢၤပှၤတက့ၢ်. တနံၤညါအံၤ နအဲၣ်ဒိးမၢပနၢ်ဟူတၢ်ဒ်လဲၣ်. တၢ်လၢပနၢ်ဟူအီၤလၢပခိၣ်ပဃၢၤသ့ၣ်တဖၣ်အါမးလီၤပၢ်ဧၢ. ဘၣ်ဆၣ်သနာ်က့ဒီး မ်ပကနၢ်ဟူဒၣ်ထဲ တၢ်လၢနအဲၣ်ဒိးဒုးနၢ်ဟူပှၤကသ့ဝဲဒၣ်အဂီၢ် တနံၤညါအံၤပလိၣ်ဘၣ်နတၢ်မၤစၢၤအဒိၣ်ကတၢၢ်လီၤ. မ့တမ့ၢ်လၢနမၤစၢၤပှၤန့ၣ် ပဟးထံၣ်တၢ်နါစိၤလီၤ. ပထံၣ်ဒၣ်ထဲ ပအဲၣ်ဒိးမၤအၢတၢ်, ပထံၣ်တၢ်ဒီးပသူၣ်ဒိၣ်သးဖျိးတၢ်လီၤ. ပထံၣ်တၢ်ဒီးပသးတမံဘၣ်, ပထံၣ်တၢ်ဒီးပအဲၣ်ဒိးတီၢ်ဒ့ၣ်တီၢ်ကမၣ်ပှၤညီလီၤပၢ်ဧၢ. အဝဲအံၤတမ့ၢ်တၢ်ထံၣ်လၢအအိၣ်လၢနအိၣ်တခီဘၣ်, ပသ့ၣ်ညါလီၤ. ဘၣ်ဆၣ်သနာ်က့ဒီးပမၤအီၤတန့ၢ်ဘၣ်. အဂ့ၢ်ဒ်လဲၣ်, ပအိၣ်တၢ်လီၢ်ကမၣ်. အဃိဒီးတနံၤညါအံၤ မိၢ်ပှၤလၢနတၢ်လီၢ်လၢတၢ်ကပီၤပူၤ, ပကထံၣ်တၢ်ဒ်နထံၣ်တၢ်အသိး, ပကတိၤတၢ်ဒ်နကတိၤတၢ်အသိးဒီး ပကနၢ်ဟူတၢ်ဒ်တၢ်လၢနအဲၣ်ဒိးမၢပနၢ်ဟူအသိးကသ့ဝဲဒၣ်အဂီၢ်, မ့ၢ်ပလိၣ်ဘၣ်နတၢ်မၤစၢၤအဒိၣ်ကတၢၢ်လီၤပၢ်ဧၢ. တနံၤညါအံၤဆိၣ်ဂ့ၤဘၣ်နဖိနလံၤ, ဒ်သိးတၢ်အိၣ်ဖှိၣ်တဖုညါအံၤ မၤတၢ်ဒီးလဲၤတၢ်ကသ့အဂီၢ်, ဒီပုၢ်ဝဲၢ်တနီၤဆီၣ်ထွဲပှၤလၢတၢ်ထုကဖၣ်, ဒီပုၢ်ဝဲၢ်တနီၤဆီၣ်ထွဲပှၤလၢ တၢ်ဟဲဒီးဟ့ၣ်ဂံၢ်ဟ့ၣ်ဘါ, ဒီးဒီပုၢ်ဝဲၢ်တနီၤဆီၣ်ထွဲပှၤလၢတၢ်မၤဘူၣ်မၤတီၢ်, ဒီးဒီပုၢ်ဝဲၢ်တနီၤန့ၣ် ဆီၣ်ထွဲပှၤလၢတၢ်ဂ့ၢ်လၢပနၢ်ပၢၢ်အီၤတသ့, ဆိကမိၣ်ကူၣ်ထီၣ်ဖးလီၤဟ့ၣ်ကူၣ်တၢ်, ဒီပုၢ်ဝဲၢ်တနီၤဟ့ၣ်ခီဟ့ၣ်နီၤစၢၤတၢ်, အဃိဒီးဆိၣ်ဂ့ၤဘၣ်ယွၤပှၤဂီၢ်မုၢ်လၢအမၤသကိးတၢ်ကိးဂၤဒဲး, မၤသကိးတၢ်လၢခရံာ်အပူၤ ဆိၣ်ဂ့ၤဆိၣ်ဝါဘၣ်ကိးဂၤဒဲးအံၤတက့ၢ်. တနံၤညါအံၤပၢ်ဧၢ, တၢ်မၤဒီးတၢ်ရၤလီၤကစၢ်ယွၤအကလုၢ်ကထါလီၤ. ကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်တၢ်အလၢအပှဲၤဒီး မ့ၢ်ဝဲဒၣ်တၢ်အဆီတလဲက့ၤပှၤကညီအတၢ်အိၣ်မူဒီး မ့ၢ်ဝဲဒၣ်တၢ်အစီဝဲဆှံဝဲ, တၢ်အတီဝဲလိၤဝဲ, တၢ်အထူးအတီၤ, ဒီးတၢ်ဆိၣ်ဂ့ၤအဃိသတးဒီး နကလုၢ်ကထါလၢပရၤလီၤအီၤသ့ၣ်တဖၣ်အံၤန့ၣ် ပှၤလၢအနၢ်ဟူဒီးမၤန့ၢ်အီၤသ့ၣ်တဖၣ် ဆိၣ်ဂ့ၤဆိၣ်ဝါဘၣ် မၤစၢၤဘၣ်အီၤကိးဂၤဒဲး, ဒ်သိးတနံၤညါအံၤ ပကသ့ၣ်ညါလီၤပတၢ်မ့ၢ်တၢ်အံၤတက့ၢ်. ဒီးတနံၤညါအံၤ ပဝဲယွၤပှၤဂီၢ်မုၢ်ကိးဂၤဒဲးလၢဃ့တၢ်လၢနအိၣ်လီၤ. ပဃ့တၢ်လၢပှၤဘၣ်ဆူးဘၣ်ဆါအအိၣ်, ပဃ့တၢ်လၢပှၤဘၣ်ကီဘၣ်ခဲသ့ၣ်တဖၣ်အအိၣ်, ပဃ့တၢ်လၢဖိလၢအတထီၣ်ဘၣ်ကၠိကီၢ်သ့ၣ်တဖၣ်အအိၣ်, ဒီးပဃ့တၢ်လၢ ပှၤလၢတနံၤညါအံၤဘၣ်သုးလီၢ်သုးကျဲသ့ၣ်တဖၣ်, ဒီးကဘၣ်လဲၤဖဲလဲၣ်ကဘၣ်အိၣ်ဖဲလဲၣ်သ့ၣ်တဖၣ်အအိၣ်, ဒီးကစၢ်သးဘိ မ့ၢ်လၢတၢ်လၢအလိၣ်ဒီးပှၤသ့ၣ်တဖၣ်, ပတဃ့ဒံးဒၣ်လဲာ်တၢ်လၢအလိၣ်သ့ၣ်တဖၣ်နသ့ၣ်ညါလီၤ. အဃိသတးဒီးပကွၢ်တၢ်ဒီးပဃ့တၢ်လီၤပၢ်ဧၢ, ပဃ့တၢ်ဝံၤဒီးပကဃုနၤလီၤကစၢ်သးဘိ, နၣ်ရံၣ်လၢအအိၣ်တ့ၢ်အံၤပကဃုနၤလီၤပၢ်ဧၢ. ဝံသးစူၤခီၣ်ထံးနသးဒီးပှၤ, ဒီးပဒိတကျိာ်နၤဒီးအိးဃူဒီးမၤစၢၤဘၣ်ပှၤတက့ၢ်ပၢ်ဧၢ. တနံၤညါအံၤပကမူထွဲ တမ့ၢ်ထဲလၢပနာ်နၤဒီးဝံၤဘၣ်. မ့မ့ၢ်တၢ်ဘျၣ်လၢအသံဃုာ်ဒီးနၤလၢထူၣ်စုညါအလိၤတဂၤဒီး အဝဲနာ်နၤဝံၤဒီးကမူထွဲဝဲအဂီၢ် တၢ်ဆၢကတီၢ်တအိၣ်ဒီးအီၤအဃိဒီး တမူထွဲဝဲဘၣ်. ဘၣ်ဆၣ်မၤန့ၢ်တၢ်အုၣ်က့ၤခီၣ်က့ၤလီၤ. မ့မ့ၢ်ပဝဲတနံၤညါအံၤ ပနာ်နၤဝံၤအလီၢ်ခံဒီး နဟ့ၣ်ဒံးပှၤတၢ်ဆၢကတီၢ်လၢပကဘၣ်မူထွဲအီၤအဃိဒီး လၢတၢ်နာ်ဝံၤအလီၢ်ခံဒီး တၢ်မူထွဲက့ၤ တၢ်နၢ်ဟူနကလုၢ်သ့ၣ်တဖၣ်အဃိဒီး တနံၤညါအံၤ ပမ့ၢ်ပှၤလၢအဘၣ်ကီဘၣ်ခဲဘၣ်နးဘၣ်ဖှီၣ်ဧါ. မ့တမ့ၢ်ဘၣ်ဒီး ပမ့ၢ်ပှၤလၢနၢ်ဟူပှၤဘၣ်ကီဘၣ်ခဲဘၣ်နးဘၣ်ဖှီၣ်ဒီးဟးဆှဲးအီၤဧါ. မ့တမ့ၢ်ဘၣ်ဒီး ပမ့ၢ်ပှၤလၢအနၢ်ဟူပှၤဘၣ်ကီဘၣ်ခဲဖဲတၢ်လၢအသ့အိၣ်ဒီးပှၤဒီးပမၤစၢၤအီၤဧါ. ပကဆိကမိၣ်လီၤက့ၤပသးနီၢ်နီၢ်, ဒီးတၢ်တမံၤလၢ်လၢ်လၢတနံၤညါအံၤ ကစၢ်သးဘိကတဲာ်ကတီၤန့ၢ်ပှၤအံၤ, ဒီးတနံၤညါအံၤ တၢ်ဆိၣ်ဂ့ၤဆိၣ်ဝါလၢနကတဲာ်ကတီၤပာ်န့ၢ်ပှၤသ့ၣ်တဖၣ်ဝံၤလံ, နတဲတ့ၢ်ဝဲလၢမဟါနံၤကၢၢ်လီၤ. တနံၤညါအံၤအဂီၢ်န့ၣ် တနံၤညါအံၤကိၢ်တၢ်လၢပဂီၢ်လၢကတဲာ်ကတီၤဃာ်တၢ်ဝံၤလံအဃိဒီး တၢ်အီၣ်လၢတနံၤညါအံၤပကဘၣ်အီၣ်အီၤသ့ၣ်တဖၣ်, တၢ်လဲၤလၢတနံၤညါအံၤပကဘၣ်လဲၤအီၤသ့ၣ်တဖၣ်အံၤ, ဒီးတၢ်ဆိၣ်ဂ့ၤလၢတနံၤညါအံၤပကမၤန့ၢ်အီၤသ့ၣ်တဖၣ် တၢ်ခဲလၢာ်အံၤ ကမ့ၢ်ဒၣ်ဝဲလၢနတၢ်ကတဲာ်ကတီၤဃာ်န့ၢ်ပှၤ, ဒီးပကမ့ၢ်ပှၤသ့ၣ်တဖၣ်လၢအိၣ်လၢနတၢ်ကတဲာ်ကတီၤဃာ်သ့ၣ်တဖၣ်အပူၤဒီးဟံးန့ၢ်မၤအီၤကသ့ဝဲဒၣ်အဂီၢ် ပလိၣ်ဘၣ်နတၢ်မၤစၢၤအဒိၣ်ကတၢၢ်လီၤ. တနံၤညါအံၤဆိၣ်ဂ့ၤဘၣ်သရၣ်ဒိၣ်, ဒီးဆိၣ်ဂ့ၤဘၣ်သရၣ်မုၣ်, ဒီးဆိၣ်ဂ့ၤဘၣ်ဖိမုၣ်ဖိခွါ, ဒီးဆိၣ်ဂ့ၤဘၣ်မိၢ်ပၢ်ခံခီ ဒီးဒီပုၢ်ဒီဝဲၢ်ပှၤလၢအဘၣ်ထွဲဒီးကိးဂၤဒဲးစ့ၢ်ကီးန့ၣ်တက့ၢ်. ဒီပုၢ်ဝဲၢ်တနီၤအိၣ်ဝဲဒၣ်လၢလၢၢ်ဒိၣ်လီၤ. လၢၢ်ဒိၣ် ပမ့ၢ်ကွၢ်လၢပှၤကညီတၢ်ထံၣ် တမ့ၢ်တၢ်လီၢ်တခါလၢပဂီၢ်မုၢ်အိၣ်လီၤသ့လၢၤဘၣ်. ဘၣ်ဆၣ် တနံၤညါအံၤပၢ်ဧၢ, နမၤတၢ်သ့ နကတိၤတၢ်ဒီးပှၤလၢအကတိၤတၢ်ဒီးနၤသ့ၣ်တဖၣ်အဃိဒီး ပှၤလၢအနၢ်ဟူနကလုၢ်ကထါသ့ၣ်တဖၣ်န့ၣ် အိၣ်ဒၣ်ဝဲတၢ်လီၢ်လၢနပာ်အီၤလီၤ. တဒံးဝ့ၢ်ဒံးဝီဘၣ်, တၢ်သးဒ့ဒီတအိၣ်ဘၣ်. အဂ့ၢ်ဒ်အံၤ နတမၤကမၣ်တၢ်, နမၤတၢ်အဂ့ၤကတၢၢ်လီၤ. သးသမူ တမ့ၢ်လၢပဃ့ၢ်ကဒံကဒါအဃိဒီးထူၣ်ဖျဲးဘၣ်, အိၣ်ဒၣ်လၢနစုပူၤလီၤ. နမ့ၢ်မၤထူၣ်ဖျဲးပှၤ ဒီးပထူၣ်ဖျဲးသ့လီၤ. တၢ်ဘံၣ်တၢ်ဘၢ အိၣ်ဒၣ်လၢနစုပူၤလီၤ. တၢ်ဆိၣ်ဂ့ၤဆိၣ်ဝါဒီးတၢ်ဖံးအီၣ်မၤအီၣ်အကျိၤအကျဲ အိၣ်ဒၣ်လၢနစုပူၤလီၤ. မ့တမ့ၢ်လၢနဃိဒီးပမၤတၢ်မနုၤမးတသ့ဘၣ်. တၢ်လၢပမၤအီၤသ့သ့ၣ်တဖၣ်န့ၣ် သ့ဒၣ်ဝဲမီက့ၤမီကိၣ်ဖိလီၤ. တနွံတသီတလါဒီးဝံၤဝဲလီၤ. အဆၢကတီၢ်မ့ၢ်လၢာ်ဒီး ပမၤက့ၤတၢ်အဂၤတသ့ဘၣ်. မ့မ့ၢ်တၢ်လၢနကတဲာ်ကတီၤန့ၢ်ပှၤ လၢပကဘၣ်မၤအီၤသ့ၣ်တဖၣ်န့ၣ် အိၣ်ဝဲဒၣ်ကိးနံၤဒဲးလီၤပၢ်ဧၢ. အဃိဒီးတၢ်ခဲလၢာ်အံၤပာ်လီၤလၢနစုပူၤလီၤ. တနံၤညါအံၤကစၢ်, ဒ်ပတဲတ့ၢ်နၤအသိးလီၤ. မ့တမ့ၢ်လၢနလဲၤတၢ်လၢပမဲာ်ညါဒီးပမၤတၢ်မနုၤမးတသ့ဘၣ်. အဃိသတးဒီးတနံၤညါအံၤ ပဒိးအးလီၤပသးအံၤ လၢဆၢကတီၢ်အံၤဒီး ဒီတနံၤညါန့ၣ် ပကမ့ၢ်ဖိသ့ၣ်တဖၣ်လၢပိာ်နခံလီၤ. အဃိသတးဒီး တၢ်ပိာ်နခံန့ၣ်မ့ၢ်ဝဲဒၣ် တၢ်ညိကွံာ်တၢ်ဘၣ်ပသးဒီး တၢ်ဝံထီၣ်ကထိၣ်ဆူညါလီၤ. တၢ်ဝံထီၣ်ကထိၣ်ဆူညါလၢပမ့ၢ်ပျၢ်ထီကွံာ်ပှၤအလီၢ်လံၤ, ဒီးတၢ်ညိကွံာ်ပသးလၢအမ့ၢ်ဝဲဒၣ် ပတလဲၤတၢ်လၢပတၢ်ကူၣ်တၢ်ဆးသ့ၣ်တဖၣ်ဒီး ပကပိာ်ထီၣ်နခံလီၤ. ပတၢ်ကူၣ်တၢ်ဆးတအိၣ်လၢၤဘၣ်ပၢ်ဧၢ, ပနီၢ်လီၤလံၤစ့ၢ်ကီးတအိၣ်လၢၤဘၣ်. ပကပိာ်ထီၣ်နခံလီၤ. ပတသ့ၣ်ညါတၢ်နီတမံၤလၢၤ. ထဲပနာ်တၢ်တခါလၢတနံၤညါအံၤ နကဆိၣ်ဂ့ၤပှၤ, နကဆှၢပှၤလၢတၢ်ဆိၣ်ဂ့ၤဆိၣ်ဝါအကျဲ, ဒီးတနံၤညါအံၤ နကမၤတၢ်လီၤလးဒီး နကမၤတၢ်အဂ့ၤကတၢၢ်လၢပဂီၢ်အံၤ လၢတၢ်နာ်နၤအပူၤ, ပအးလီၤပတၢ်အိၣ်မူဒီးပစးထီၣ်ပိာ်နခံလံ. ကမ့ၢ်ဒၣ်ဝဲဖဲဒၣ်နသးဒီးသုးကျဲၤဒၣ်နဲဒ်တၢ်ဘၣ်နသးတက့ၢ်န့ၣ်, မ့ၢ်ပတၢ်ကွၢ်ထီၣ်တၢ်ဆူနအိၣ်လၢမုၢ်ဂီၤနၣ်ရံၣ်အံၤ, တမ့ၢ်လၢတၢ်ဂ့ၤအိၣ်ဒီးပှၤအဃိဘၣ်. ထဲနဖိခွါယ့ၣ်ၡူးခရံာ်သးဘိတဂၤဃီအမံၤလီၤ. တၢ်ဘၣ်တ့ခဲလၢာ်ကစၢ်ပပၢ်သးဘိ, အၤမ့ၣ်. မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်ဘၣ်အသးန့ၣ်တက့ၢ်. တနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပတၢ်ကမၤဒ်ပျၢ်ကွံာ်ပှၤတၢ်ကမၤ အိၣ်ဒီးပှၤအသိးန့ၣ်တက့ၢ်. ပနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်, ဒီးတၢ်စိတၢ်ကမီၤ, ဒီးတၢ်သးကပီၤန့ၣ် မ့ၢ်တၢ်စိၤစိၤကမး. အၤမ့ၣ်. ဆူနၤပသးဃုကျ့ထီၣ်မဲာ်, လၢနၤပတၢ်မၤစၢၤဟဲဝဲ, လၢနၤပတၢ်လီၤလီၤတဂီၤ, ပမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ သးတမံၤလၢအိၣ်လၢယ့ၣ်ၡူးအပူၤအံၤ, ကလီၤကဒုဘၣ်လၢတယဲၢ်ကစၢ်ဖိမုၣ်ဖိခွါ, လၢအိၣ်လၢကစၢ်ခီၣ်ထံးမဲာ်ညါလၢဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသးလၢတၢ်မ့ၢ်တၢ်တီဒီးထူၣ်စှၤလီၤသးဒီးအးလီၤတၢ်ခဲလၢာ်, ကစၢ်ဖိမုၣ်ဖိခွါလၢသရိာ်စိမိၤပူၤ, လၢ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲး, လၢဘၣ်ဆူးဘၣ်ဆါသ့ၣ်တဖၣ်လၢအဒိၣ်ကတၢၢ်တယဲၢ်ကစၢ်ဖိမုၣ်, မိၢ်လါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ ဃုာ်ဒီးယွၤအပှၤမုၣ်သ့ၣ်တဖၣ်, လၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢလါအီကူးစပီၤကိးဒံနီၢ်ဂၤဒဲးအလိၤ, ဒီးယွၤအပှၤမၤသကိးတၢ်ကိးဂၤဒဲးအလိၤ, ဒီးအဒိၣ်ကတၢၢ်ကထံကီၢ်တဘ့ၣ်အလိၤ ပှၤကလုာ်အလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲကနံၣ်အံၤဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ.